ကဲ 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 ကဲ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤတဟါညါနီၤ ပဟဲတိၢ်နီၣ်လီၤပသးဒီးလံနီၤ. ပဟဲတိၢ်နီၣ်လီၤပသးနီၤ ပကဟဲတဲပၠးဂုာ်တမူတကိး မုၢ်ဂၤဖးတံၢ် ဖံဖံဖုဖုလၢနတဲတၢ်တဲလၢအသီတဖျၢၣ်ဒီးနီၤ, ဒီးတၢ်တဲဖျၢၣ်န့ၣ် ကိးဒၣ်မံၤလၢတဲ ဖိၣ်ဃဲဆီလံၤဒိနီၤ, ဖိၣ်ဃဲဆီလံၤဒိဒီးအဖံမုၣ်ကမဲနီၤ, လၢဒီးနတဲဒီးကစီၤပၤလၢအသးဂ့ၤနီၤ, ဖိၣ်ဃဲဆီလံၤဒိဒီးအဖံမုၣ်ကမဲဒီးကစီၤပၤလၢအသးဂ့ၤနီၤ, ဒီးမ့ၢ်တၢ်တဲတဖျၢၣ်ဒီး အဂ့ၢ်အကျိၤဒီးကမၤသးဒ်လဲၣ်နီၤ ပတသ့ၣ်ညါဘၣ်နီၤ, တမူတကိး မုၢ်ဂၤဖးတံၢ် ဖံဖံဖုဖု လၢဟဲဒိကနၣ်စၢၤအံၤတၢ်လၢပျၢၤသ့ၣ်တဖၣ်နီၤ, ပဆိကမိၣ်ဒီးနီၤ ပတမၤယဲၢ် ပတမၤနီၣ်ပသးလၢၤဘၣ်, ဒီးပကလဲၤညါလၢနတဲ ဖိၣ်ဃဲဆီလံၤဒိဒီးအဖံမုၣ်ကမဲ ဒီးလၢနတဲကစီၤပၤလၢအသးဂ့ၤ အဂ့ၢ်အကျိၤလီၤနီၤ. ပှၤနၤ ပှၤတဲစိၤဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ, သဝီဖိဆံးဆံးဖိန့ၣ်အိၣ်ဒၣ်တဖျၢၣ်, လၢသဝီတဖျၢၣ်န့ၣ်အပူၤဒုးအိၣ်ဒီးဝဲဒၣ်ဒီးနတဲ ပှၤဒီဖံလံၤခံဂၤယဲနီၤ, အလံၤခွါတဂၤန့ၣ်နီၤ ဖဲန့ၣ်ဆၢကတီၢ်ဒီးအသးနံၣ်ကအိၣ်ညီဖဲနတဲ 3 နံၣ် 4 နံၣ်ဧါန့ၣ်နီၤ, လၢအဖံသးပှၢ်တဂၤန့ၣ်ဒီး ဘၣ်ကွၢ်ဒိၣ်ထီၣ်က့ၤဝဲနတဲ အလံၤဖိၣ်ဃဲန့ၣ်နီၤ, နတဲတနံၣ်တကဲးနီၤ တလါတကဲး တၢ်လၢဖိၣ်ဃဲတဂၤန့ၣ်ဒုး အမိၢ်အပၢ်ဒီးနီၤ တၢ်သံသဒၣ်ကွံာ်အီၤလၢအနီၢ်ဆံးခါလံ, ဒ်သိးလၢနတဲအဖံမုၣ်ကမဲန့ၣ်နီၤ တဘျီတခီၣ်ဒီးနီၤ အီၣ်အီသ့ၣ်နီၤ တကူတလၢယဲၢ်ဘၣ်နီၤ, မ့ၢ်ပှၤကညီလၢနီၢ်ဖှီၣ်နီၢ်ယာ်ဒီး တဘျီတခီၣ်ဒီးအဝဲဟးဃ့အီၣ်ဝဲဒ်သိးလၢနတဲဒူပူၤသဝီပူၤန့ၣ် ပှၤကညီဒ်သိးလၢနီၤ ဘၣ်တနီၤနီၤဒီးလၢတၢ်အိၣ်လၢတၢ်ယၢၤသ့ၣ်တဖၣ်န့ၣ်ဒုး ပှၤမ့ၢ်လဲၤဃ့အီၣ်ဝဲဒၣ်တဘျီဘျီန့ၣ်နီၤ ပှၤတဲဆူအီၤ ပှၤတဲဆါအီၤနီၤ ပှၤတဟ့ၣ်အီၣ်ဘၣ်, ပှၤတဲအီၤနီၤ နအိၣ်နဟးဃ့အီၣ်တၢ်ကါဒုး ဝဲဒၣ်ဒုးနီၤ ပမ့ၢ်အိၣ်ပဟးဃ့အီၣ်မ့ၢ်န့ၢ်ယါဒုးနီၤ ပကဟးဃ့အီၣ်တဂၤယဲနီၤ, မ့ၢ်ဃ့ဘၣ်ဒ်သိးလၢနတဲပှၤကညီလၢသူၣ်ဂ့ၤသးဝါန့ၣ်ဒီး ပှၤဟ့ၣ်အီၣ်ယဲနီၤ, မ့ၢ်ဃ့အီၣ်ဘၣ်ဒ်သိးလၢနတဲ ပှၤကညီလၢတၢ်အိၣ်တၢ်ယၢၤသ့ၣ်တဖၣ်န့ၣ်နီၤ ပှၤတမၤဃုာ်ဘၣ်နီၤ, ဖံမုၣ်ကမဲန့ၣ် ဖံမုၣ်ကမဲန့ၣ်နီၤ ပှၤနီၤ မ့ၢ်လဲၤဃ့အီၣ်တၢ်မ့ၢ်န့ၢ်အီၤ ပှၤမ့ၤဆွံတလိၣ်ဖိသ့ၣ်နီၤ အဝဲဟးက့ၤကၠီၤဝဲဒၣ်လၢအဒၢးန့ၣ်, ဟးက့ၤကၠီၤလၢအဒၢးဒီးအီၣ်ဝဲဒၣ်ဒီဖံလံၤခံဂၤန့ၣ်နီၤ, မၤအီၣ် နတဲဒီးမၤဝဲဒၣ်ယါန့ၣ်နီၤ, နတဲတနံၤဘၣ်တနံၤနီၤ တနံၤဘၣ်တနံၤ, အနံၣ်ယဲၢ်လါအဝဲန့ၣ် ဒ်သိးလၢနတဲ အလံၤဖိၣ်ဃဲန့ၣ်နီၤ သးနံၣ်ဒုးကအိၣ်ညီလၢနတဲ 6 နံၣ်ဧါ 7 နံၣ်ဧါလံနီၤ, ဖဲအသးအိၣ်နံၣ်အိၣ်ညီ 6 နံၣ် 7 နံၣ်ဆၢကတီၢ်န့ၣ်နီၤ အဝဲဟးလိာ်ကွဲဒ်သိးလၢနတဲတမူကျါတကိးကျါဒုးသ့ထီၣ်လံနီၤ, ဟးလိာ်ကွဲဒီးတမူတကိးဘျီဘျီန့ၣ် အတမူတကိးဒုးနီၤ ပှၤနီၤ တဲဆူးတဲဆါအီၤယဲ, ပှၤတဲအီၤလၢနၤဒုးနီၤ နမိၢ်တအိၣ်ဘၣ် နပၢ်တအိၣ်ဘၣ် နကဲဖိၣ်ဃဲ, နအိၣ်ဒီးနဖံခံဂၤလီၤနီၤ, ဝဲဒၣ်ဒုးနီၤ နတဘၣ်လိၣ်လၢနဟဲလိာ်ကွဲဒီးပှၤဘၣ်နီၤ, တထံၣ်ညါနီၤ ပှၤနီၢ်ကံၣ်ဝဲနတဲဖိၣ်ဃဲန့ၣ်, ပှၤတဲအီၤ လဲၤလိာ်ကွဲလၢဃၣ်ဃၢၤန့ၣ်နီၤ တမူတကိးသ့ၣ်တဖၣ်နီၤ ပှၤတဲအၢတဲသီလီၤ တၢ်လၢနတဲဖိၣ်ဃဲဒၣ်န့ၣ်, ပှၤနီၤ ဖဲန့ၣ်ဆၢကတီၢ်ဒီးတမူတကိးဒီးတဲအၢတဲသီတကးဒံးဘၣ်နီၤ, ဘၣ်တဘျီတခီၣ်န့ၣ်နီၤ မၤဒၢးမၤလီၤဝဲဒၣ် ဖိၣ်ဃဲဒီးဟးက့ၤဝဲဒၣ်လၢအဒၢးနီၤ, ဟးက့ၤဒီး နတဲဒီးမဲာ်ထံဒီးမဲာ်နိနီၤ, မဲာ်ထီၣ်လၢအဖံကးဒီး နဘၣ်ဒီးယတၢ်မနုၤ, နဘၣ်ဒီးယတၢ်မနုၤလဲၣ်နၤ တဲဝဲလံၤဖိၣ်ဃဲ, အၢ ဖံတဲဝဲသးတဘၣ်တၢ်နီတမံၤဘၣ် တဲဝဲ, ပှၤနီၤ တထံၣ်ညါန့ၣ်လၢပှၤမၤဒၢးအီၤသ့ၣ်တဖၣ်န့ၣ်ဒီး အဝဲတတဲပၠးအဖံဘၣ်နီၤ, ပှၤဖဲန့ၣ်ဆၢကတီၢ်ဒီးဖိၣ်ဃဲဒီးနီၤ ဝဲတဟးလိာ်ကွဲဒ်သိးလၢနတဲတမူကျါတကိးကျါလၢၤဘၣ် ဝဲအိၣ်က့ၤဝဲဒၣ်ယါန့ၣ်နီၤ, ဝဲအိၣ်ဝဲဒၣ်ဖဲန့ၣ်ဒီးခံသီသၢသီန့ၣ် ဒ်သိးလၢနတဲတၢ်တနံၤန့ၣ်နီၤ ဖိၣ်ဃဲန့ၣ်နီၤ ပှၤနီၤ ဝဲလဲၤဟးလိာ်ကွဲဒ်သိးလၢနတဲကစီၤပၤန့ၣ် အခူဝ့ၢ်အိၣ်ဒီးဖဲန့ၣ်တဖျၢၣ်ယဲနီၤ, ဝဲလဲၤဝဲဒၣ်ဖဲနတဲကစီၤပၤအနူဃၢၤန့ၣ်နီၤ လၢဒ်သိးလၢအနူချၢန့ၣ်နီၤ ဝဲဆ့ၣ်နီၤလိာ်ကွဲဝဲဒၣ်တဂၤနီၤ, ဆ့ၣ်နီၤလိာ်ကွဲဒီးပှၤဆ့ၣ်နီၤလိာ်ကွဲဃဲဃဲဃဲ တၢ်တဲဒီးဝဲကစီၤပၤန့ၣ် အိၣ်ဒီးဒီးဖိမုၣ်ဖိတဂၤယဲနီၤ ကွၢ်ကၠိဝဲဒၣ်ဒီး မ့ၢ်ယဲၢ်မရၤဟဲလိာ်ကွဲဒီးလၢတဲဝဲ သးနူချၢတဂၤလဲၣ်နၤနီၤ ကွၢ်ထံကွၢ်ထံဘၣ်လၢဖိၣ်ဃဲနီၤ, ပှၤနီၤ တထံၣ်ညါဝဲကွၢ်ဒၣ်ဒီးနီၤ ဝဲသူၣ်ကညီၤ ဝဲသးကညီၤဘၣ်ဖိၣ်ဃဲယဲနီၤ တၢ်န့ၣ်နီၤ မၤတသ့မၤတဘၣ်ဘၣ်, ဖဲန့ၣ်ဆၢကတီၢ်ဒီးဝဲလဲၤဃီၤဝဲဒၣ်လၢဖိၣ်ဃဲအအိၣ်န့ၣ်, ကဲ အဒုးတဲဝဲခွါဖိၣ်ဃဲ ဒီးလဲၤလိာ်ကွဲဒီးယၤလၢန့ၣ်မး တဲဝဲ, တဲဝဲသးလဲၤလိာ်ကွဲဒီးနၤတဘူၣ်ဘၣ် တဲဝဲ သးန့ၣ်နီၤ သးကဲလၢပှၤနီၢ်ဖှီၣ်ပှၤနီၢ်ယာ်နီၤ, သးကဲဖိၣ်ဃဲလီၤမးနီၤ သးလဲၤလိာ်ကွဲဒီးနၤဒီးတဘူၣ်ဘၣ် တဲဝဲ, ပှၤနီၤ ဖဲန့ၣ်ဆၢကတီၢ်ဒီးကစီၤပၤဖိမုၣ်နီၤန့ၣ်, အပၢ်န့ၣ်တပျဲဒုးဟးထီၣ်လၢတၢ်ချၢနီၤ အပၢ်ဒုးဒုးလိာ်ကွဲအီၤလၢကရၢၢ်ပူၤန့ၣ်, တထံၣ်ညါနီၤန့ၣ် ကစီၤပၤဖိမုၣ်ကိးကိးအီၤန့ၣ် ဝဲလဲၤလီၤဝဲဒၣ်န့ၣ်, လိာ်ကွဲလိာ်ကွဲဒီးပှၤဒ်သိးလၢနတဲဖိၣ်ဃဲအီၤဒုးဘၣ်ဒီးလီၤဘဲအီၣ်မ့ၤလီၤဘဲအီထံလံယဲ, လီၤဘဲအီၣ်မ့ၤသ့ၣ်နီၤ ဃ့အီၣ်ဝဲဒၣ်တဘူၣ်ဘၣ်, ဃ့အီၣ်ဝဲတဘူၣ်ဘၣ်ဒီးမၤတဘၣ်နီၤ တထံၣ်ညါဝဲကိးဝဲကိးဒၣ်ယါန့ၣ်, ပှၤလၢမုၢ်ဘၣ်လါဘၣ်အီၤန့ၣ်နီၤ ကစီၤပၤဖိမုၣ်န့ၣ် အတၢ်စံး တမ့ၢ်ဘၣ်အံၤနီၤ တဲဝဲ အအံၤဒုးတဲဝဲ ပှၤတဲဝဲခွါဖိၣ်ဃဲ ဒီးဒီနံၤလံဒီး တဲဝဲနတအီၣ်ဘၣ်မ့ၤဒီး ဒီးခါန့ၣ်မး တဲဝဲနတလီၤဘဲအီၣ်မ့ၤဒီးယၤ ပှၤတထံၣ်ညါန့ၣ် တဲဝဲသးလီၤဘဲ တဲဝဲသးဃ့အီၣ်နၤတဘူးယဲဘၣ်. ဒ်သိးလၢနတဲကစီၤပၤဖိမုၣ်အီၤန့ၣ် ဝဲက့ၤထီၣ်ဝဲဒၣ်လၢဒၢးပူၤန့ၣ် ဝဲက့ၤထီၣ်ဝဲဒၣ်လၢဒၢးပူၤဒီး ဝဲမၤန့ၢ်ဝဲဒၣ်နတဲတမံၤတဘိဒီး တၢ်အီၣ်တစဲး ကၠိဖိန့ၣ် ဖိၣ်ဃဲန့ၣ် ဝဲအီၣ်ဝဲဒၣ်န့ၣ် ဝဲအီၣ်အီၣ်ဒီး ပှၤနီၤ တၢ်အိၣ်တ့ၢ်ဒံးတစဲးဖိနီၤ တၢ်အိၣ်တ့ၢ်ဒံးအိၣ်ညီ အီၣ်ဘျဲတဂၤနီၤ တထံၣ်ညါန့ၣ် ဝဲတဲဝဲဒၣ်နတဲကစီၤပၤဖိမုၣ်န့ၣ် ခွါမုၣ်ဧၢ ဘၣ်ဒီး ယကဘၣ်က့ၤဒီးလၢယဖံအိၣ်ဒီးတဲဝဲ လၢဒၢးဒီးယဖံအိၣ်ဒီးတဂၤယဲတဲဝဲ တၢ်တဲအီၤဒီးနမ့ၢ်က့ၤတက့ၢ် နမ့ၢ်က့ၤဒီး လၢဂီၤဒီးနဟဲလိာ်ကွဲ ဒီးယၤလဲၣ်တဲဝဲနီၤ တထံၣ်ညါဂီၤန့ၣ် ဝဲဟိးထီၣ်ဒီးဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢနတဲအဖံအိၣ်န့ၣ် ဟးက့ၤတုၤလၢအဖံအိၣ်န့ၣ်နီၤ တထံၣ်ညါန့ၣ် ဝဲထုးထီၣ်ဝဲဒၣ်မ့ၤဘိၣ် ဝဲထုးထီၣ်ဝဲဒၣ်မ့ၤဘိၣ်ဒီး အဝဲဟ့ၣ်လီၤဝဲဒၣ်ဖံန့ၣ် အံၤကဲဖံဧါ အံၤဒုးတဲဝဲမ့ၤဘိၣ်ဘိၣ်ဒီးအီၣ်က့ၤနၤတဲဝဲ လၢနၤမၤတၢ်လံၤဖိနီၤ တဲဝဲသးဒုးသးအီၣ်ဝံၤလံတဲဝဲ ဒီးနလဲၤအီၣ်ဖဲလဲၣ်တဲဝဲ မ့ၢ်ဘၣ် ယလဲၤမုၢ်ကီၢ်န့ၣ် ယလိာ်ကွဲလၢမုၢ်ဂီၤန့ၣ်တဲဝဲ ယထံၣ်လိာ်သးလၢတဲဝဲစီၤပၤဖိမုၣ်တဂၤမးတဲဝဲ စီၤပၤဖိမုၣ်တဂၤန့ၣ် အဝဲကိးလိာ်ကွဲယၤလၢအနူၢ်ပူၤန့ၣ် ယလိာ်ကွဲဒီးလၢမုၢ်ဘၣ်န့ၣ် ဝဲဟ့ၣ်အီၣ်ဒီးယမံၤထံ ပှၤတၢ်လံၤဖိနီၤ လဲၤလၢတဂ့ၤတဲဝဲ ဘၣ်ဃးဒ်သိးလၢကၠီၤလိၣ်စီၤပၤခူဝ့ၢ်ဒုးနီၤ ပှၤကဲလၢပှၤတၢ်အိၣ်ပှၤတၢ်ယၢၤမးဒီး ပှၤလဲၤတတုၤနီတဘျီဘၣ် နဲဒၣ်ဒီး နကဲထီၣ်မးလၢဖိၣ်ဃဲလီၤမိၢ်ဒီး နလဲၤမးတုၤလၢန့ၣ် ပှၤခဲမုၢ်ဆ့ၣ်ဒုးလဲၤလၢတဂ့ၤတဲဝဲ ဒီးဖံတဲဝဲခဲမုၢ်ဆ့ၣ်န့ၣ် အမၢမးလၢယလဲၤလိာ်ကွဲဒီးဒ်မၢတဲဝဲ ယဘၣ်လဲၤဒံးဖံတဲယၤ မုၢ်ဆ့ၣ်ထီၣ်ဒီး တဲလၢမုၢ်ဆ့ၣ်ထီၣ်ဒီးတဂီၤဒုး နတဲဖိၣ်ဃဲန့ၣ် ဝဲလဲၤဝဲဒၣ်နီၤ ဖိၣ်ဃဲဆီလဲၤဒိန့ၣ် အဝဲလဲၤလဲၤလဲၤတုၤဝဲန့ၣ်လိာ်ကွဲဝဲ နတဲဒီးစီၤပၤအဖိမုၣ်ဖဲန့ၣ်နီၤ လိာ်ကွဲလိာ်ကွဲမုၢ်ဘၣ်ဟးက့ၤနီၤ မုၢ်မ့ၢ်ဝါဒီးလဲၤ ဝဲလဲၤဝဲဒၣ်ဖဲန့ၣ်ဒုးထီၣ်ဘးညီလၢ နတဲဒီဒီနွံယၤဒီဒီလါယဲနီၤ တထံၣ်ညါနီၤ ဒ်သိးလၢစီၤပၤနီၤ အဝဲသ့ၣ်ညါဝဲဒၣ်လံနီၤ လီၤဂာ်မးဒ်သိးလၢပှၤဟဲလိာ်ကွဲဒီး အဖိမုၣ်တအိၣ်တဂၤနီၤ တထံၣ်ညါန့ၣ် ဘၣ်တနံၤန့ၣ်နီၤ ဝဲကိးသံကွၢ်ဝဲဒၣ်အဖိမုၣ်န့ၣ် ပှၤဖိမုၣ်နီၤ တမ့ၢ်ဘၣ် ဒုးနတဲဝဲ ဒ်သိးလၢပၢ်န့ၣ် တဲဝဲမ့ၢ်တီ ဒီးယသ့ၣ်ညါဒၣ်ဟီတဲဝဲ လီၤဂာ်မးလၢပှၤဟဲလိာ်ကွဲဒီးနၤတဂၤလဲၣ်တဲဝဲ အိၣ်မးတဲဝဲ ယခွါဖိၣ်ဃဲန့ၣ်မး တဲဝဲ ဟးလိာ်ကွဲလၢအတမူကျါတကိးကျါလၢညါဒီး အတမူတကိးဒီးတၢ်မၤဒၢအီၤနီၤ တၢ်မၤနၢၤအီၤဒီး တဘၣ်တနံၤန့ၣ်နီၤ ဝဲဟဲဝဲဒၣ်လၢနူၢ်ချၢန့ၣ် ယထံၣ်ကၠီဒီးယကိးဒီး ဝဲဟဲလိာ်ကွဲဒီးယၤ ဖဲလီၤပၢ်တဲဝဲ အီကန့ၣ်ဟီတဲဝဲ တဲဝဲ မ့မ့ၢ်ကန့ၣ် တဘၣ်တၢ်နီတမံၤဘၣ် မ့ၢ်ဟဲလိာ်ကွဲဒီးဟဲလိာ်ကွဲယၤနီၤ ပှၤနီၤ ဖဲန့ၣ်ဆၢကတီၢ်ဒီး ဒ်သိးလၢနတဲကစီၤပၤန့ၣ် မ့ၢ်ပှၤတဂၤလၢသူၣ်ဂ့ၤသးဝါယဲလီၤနီၤ တတဲအါဝဲဒၣ်နတဲအဖိမုၣ်တၢ်နီတမံၤဘၣ်နီၤ ပှၤမုၢ်ဆ့ၣ်ထီၣ်ဒီးဖိၣ်ဃဲဒီးဟဲလိာ်ကွဲဒီး လိာ်ကွဲလိာ်ကွဲဒီး ပှၤနီၤ ကစီၤပၤန့ၣ် ဟဲထံၣ်ချုးဝဲဒၣ်ပူဒီးနီၤ ဝဲနီၤ တထံၣ်ညါန့ၣ်ဒီး ကစီၤပၤဟဲထံၣ်ချုးအီၤဒီး မၤသ့မၤဘၣ်လၢနီၤ ပှၤနီၤ တထံၣ်ညါဝဲန့ၣ်နီၤ ကစီၤပၤန့ၣ် တဲဝဲဒၣ်နတဲဖိၣ်ဃဲန့ၣ် တမ့ၢ်ဘၣ် ဖိဒိၣ်ဖိၣ်ဃဲတဲဝဲ အဒုးတဲဝဲနအိၣ်ဒီးနဟဲလိာ်ကွဲဒီးယဖိမုၣ်ဖဲဒီးကိးမုၢ်နံၤ တဲဝဲကိးမုၢ်နံၤ ဒီးတမ့ၢ်ဘၣ် ဖါတံၢ်ဒုးကဟ့ၣ်နၤတၢ်ဖံးတၢ်မၤတခါမ့ၢ် နမၤကမၢယၤတဲဝဲ ဒီးအကဲတၢ်မၤမနုၤဒုးလဲၣ်နီၤဖါတံၢ် နကွၢ်လၢနကဟ့ၣ်မၤယၤဒီးမၤမုာ်လီၤမၢတဲဝဲဖါတံၢ် ဒီးတဒံးဘၣ်ဂၤဘၣ်တဲဝဲ ဒီးဒ်သိးလၢဖါတံၢ်န့ၣ် အိၣ်မးဒီးအဆီဖိဒီး အိၣ်မးလၢအဒူၣ် 10 20 ယဲဒီး နကွၢ်န့ၢ်ဖါ ဒ်သိးလၢနကွၢ်န့ၢ်ဖါတံၢ်တဲဝဲ နမ့ၢ်ဟဲဒီးတဲဝဲကွၢ်န့ၢ်ဖါတံၢ်ဆီအ့ၣ် ကဒံကဒါမးတဲဝဲ ဒီးတဲယၤမ့ၢ်ဘၣ်ကွၢ်ဒီးကွၢ်ယၤ ပှၤဖဲန့ၣ်ဆၢကတီၢ်န့ၣ်ဒီး ပှၤဟ့ၣ်မၤနတဲဖိၣ်ဃဲတၢ်မၤလံနီၤ ဖိၣ်ဃဲဒီး တထံၣ်ညါန့ၣ် နတဲဖါတံၢ်စီၤပၤတဲအီၤဝံၤအီၤဒီး ဝဲဟးက့ၤဝဲဒၣ်န့ၣ် ဝဲဟးက့ၤဟးက့ၤဒီးတုၤဝဲဒီးဝဲလၢအဖံအိၣ်န့ၣ် ဟးက့ၤတုၤဒီးလၢအဖံအိၣ်တထံၣ်ညါန့ၣ်နီၤ တဲဘၣ်ဝဲဖံန့ၣ် ဖံဧၢ ပှၤယၤဒုးခဲမုၢ်ဆ့ၣ်ဒီး ယကဘၣ်စးထီၣ်ဖံး ယကဘၣ်စးထီၣ်မၤလီၤတဲဝဲ ဒီးဖံစံးအီၤဒီး နကလဲၤမၤတၢ်ဖဲလဲၣ်နၤတဲဝဲ တမ့ၢ်ဘၣ်လၢန့ၣ် တဲဝဲတံၢ်စီၤပၤတၢ်န့ၣ် ယလဲၤဟးလၢအဖိမုၣ်အိၣ်ဒီး ယလဲၤလိာ်ကွဲလၢအဖိမုၣ်အိၣ်ဒီး ပှၤနံၣ်ယၤလါအါယၤန့ၣ် အဝဲသ့ၣ်ညါဝဲဒၣ်ဒီး အဝဲထံၣ်ချုးဝဲဒၣ်န့ၣ်နီၤ ဘၣ်တနံၤနီၤ အဝဲဟဲလၢယအိၣ်န့ၣ် ဝဲစံးယၤ ဒီးဖိဒိၣ်ဖိၣ်ဃဲဧၢ တဲဝဲနအိၣ်ဒီးနဟဲလိာ်ကွဲယၤအံၤဒီး နမ့ၢ်ဟဲဖံးဟဲမၤဒုးဘၣ်ဒီး ဒုးကကိးညါဒၣ်ဃီအံၤတဲဝဲ ဒီးယတဲအီၤလၢနီၤ ဒီးမ့ၢ်ဘၣ်မၤတမၤယၤ အခိၣ်ဃိန့ၣ်နီၤ ဝဲမၢလၢယကွၢ်န့ၢ်အီၤဆီတဲဝဲ ဒီးစးထီၣ်ခဲမုၢ်ဆ့ၣ်ဒီး ယကဘၣ်လဲၤဖံးလဲၤမၤတၢ်လၢအအိၣ်လီၤ တဲဝဲဖံဧၢ ဒီးစီၤပၤမ့ၢ်မၢနၤတမၤယၤ တဲဝဲလံၤဖိၣ်ဃဲဧၢ ဒီးကွၢ်န့ၢ်ဝဲဆီန့ၣ် ကွၢ်မ့ၢ်မူနီၢ်ယဲ တဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤဖံ တဲဝဲသးကွၢ်သ့လီၤ. တထံၣ်ညါန့ၣ်နီၤ လၢမုၢ်ဆ့ၣ်ထီၣ်ဒီးဖိၣ်ဃဲအီၤဒီးဝဲလဲၤ ဝဲလဲၤလဲၤလဲၤတုၤလၢ နတဲဆီကရၢဝဲန့ၣ်နီၤ တထံၣ်ညါန့ၣ် ပျၢ်ထီၣ်ဝဲဒၣ်န့ၣ် ဆီဖိန့ၣ် တနီၤတဒူၣ်တဒူၣ်နီၤ တဒူၣ်တဒူၣ် ဘၣ်ဃးလၢနီၤ ဆီအ့ၣ်အိၣ်တ့ၢ်လၢသုးပူၤန့ၣ် ဖိၣ်ဃဲကွၢ်ပျီဝဲလၢကၠီနီၤ ဖိၣ်ဃဲကွၢ်ကၠီကၠီန့ၣ် လိၣ်လီၤဝဲလၢတၢ်ကိၢ်ကျါနီၤ တဖျၢၣ်တဖျၢၣ်နီၤ တထံၣ်ညါန့ၣ် လိၣ်လီၤဝဲဒၣ်ဝံၤလၢာ်ဝဲန့ၣ်နီၤ လိာ်ကွဲဝဲဒၣ်ဒီးနတဲ ဒီးစီၤပၤဖိမုၣ်န့ၣ်နီၤ လိာ်ကွဲလိာ်ကွဲလၢမုၢ်ထူၣ်ထီၣ်ဒီးဝဲန့ၣ် ပှၤနီၤ ဖိၣ်ဃဲဒုးနီၤ လီၤဘဲအီၣ်မ့ၤလံ စီၤပၤဖိမုၣ်န့ၣ် ကဲမၤန့ၢ်ဝဲမ့ၤဖိထံဖိနီၤ. တၢ်မ့ၢ်တၢ်ဒုး ပှၤဒ်သိးလၢဖိၣ်ဃဲန့ၣ်နီၤ ကွၢ်န့ၢ်ကစီၤပၤဆီသ့ၣ်န့ၣ်ဒုး ဒ်သိးလၢကစီၤပၤဒုးနၤအီၣ်တဘူၣ်ဒိၣ်ဒိၣ်ဒံးဘၣ်နီၤ. ခဲကိးဒုးပှၤဖိၣ်ဃဲဒၣ်ဒုး ဘၣ်ဒီးပှၤဂ့ၤပှၤဝါ ဘၣ်ဒီးပှၤမူၤပှၤနီၢ် တထံၣ်ညါန့ၣ် ဒ်သိးလၢ ကစီၤပၤအဒၢးပူၤန့ၣ်နီၤ ပှၤနတဲပှၤတဒုးထီၣ်ဖိၣ်ဃဲဘၣ်နီၤ. ဖိၣ်ဃဲဒုးဘၣ်အိၣ်ခိးဝဲဒၣ်မ့ၤလၢနတဲတၢ်ဖီလာ်န့ၣ်နီၤ စီၤပၤဖိမုၣ်မ့ၢ်ဟဲကၠီၤန့ၢ်အီၤဝဲအီၣ်နီၤ. ဝဲအီၣ်အီၣ်ဝံၤအီၤန့ၣ် လၢမုၢ်ဘၣ်လီၤဒီးဝဲန့ၣ် ဝဲကဲကၠီၤန့ၢ်ဝဲဒၣ်ဒီးအဖံန့ၣ် တၢ်အဖံနီၤ သူၣ်က့သးပှၢ်တဃဲလံဒီးနီၤ ဖံးအီၣ်မၤအီၣ်ဒုးတကဲလၢၤဘၣ်နီၤ. တထံၣ်ညါန့ၣ်ဝဲန့ၣ် ပှၤဖိၣ်ဃဲန့ၣ်ကွၢ်န့ၢ်ဝဲနတဲ ကစီၤပၤဆီန့ၣ်နီၤ တနံၤဘၣ်တနံၤနီၤ တနံၤဘၣ်တနံၤ ပှၤ လၢတၢ်တနံၤန့ၣ်နီၤ ဝဲပျၢ်ထီၣ်ဝဲဒၣ်ဆီန့ၣ်နီၤ ဝဲပျၢ်ထီၣ်ဝဲတဒူၣ်ဝံၤတဒူၣ်နီၤ တဒူၣ်ဝံၤတဒူၣ် ပှၤလၢဆီခဲလၢာ်အကျါန့ၣ်ဒုး အိၣ်ဒီးဆီလၢနတဲအလီၤဆီတဘ့ၣ်ယဲနီၤ. ဆီလၢအလီၤဆီတဘ့ၣ်န့ၣ်နီၤ ပှၤဝဲန့ၣ်ဒုးကဲဝဲဒ်သိးလၢနတဲဆီလ့ၤဒိနီၤ ဆီလ့ၤဒိ တၢ်လၢဆီတဘ့ၣ်န့ၣ်နီၤ အဆူၣ်ဝဲဒံးနီၤ တအိၣ်ဝဲနီတဘ့ၣ်ဘၣ်နီၤ အိၣ်ဝဲလ့ၤဒိကျိနီၤ ဝဲန့ၣ်ဒုးတမူတကိးဒုးမၤနၢၤအီၤတပှၢ်အံၤလီၤနီၤ. တၢ်လၢဆီတဘ့ၣ်န့ၣ် ပှၤနီၤ ဖိၣ်ဃဲဒုးကွၢ်ဒၣ်ဒ်အံၤဒီး ဆီတဘ့ၣ်ဒုး လီၤတိၢ်လီၤဆီနၤတဲဝဲ. ထံၣ်ညါန့ၣ်ဒုး ဖိၣ်ဃဲဒုးကွၢ်နီၢ်ပၤတၢ်ဃဲနီၤ တၢ်ဒုးယမ့ၢ်ဃ့ဒုး ယကဘၣ်ဃ့န့ၢ်လၢကစီၤပၤအိၣ်တဘ့ၣ်ဧါ ဆီတခါဒုး ဆီခါဒုးကွၢ်ဒုးပှၤ လီၤတိၢ်လီၤဆီဒုးအိၣ်တဘ့ၣ်လီၤနီၤ. တထံၣ်ညါန့ၣ်ဝဲန့ၣ် ဝဲကွၢ်ဝဲဒၣ်အ့ၣ်ဝံၤလံဝဲ ဝဲလိလီၤဃဲနီၤ. ဝဲကွၢ်ဒီးဝဲဆီန့ၣ် ကွၢ်ဝံၤအီၤဒုး ဝဲဟဲက့ၤလိာ်ကွဲဒီး ဒီးနတဲစီၤပၤဖိမုၣ်န့ၣ်နီၤ မၤဝဲဒၣ် နတဲယၤန့ၣ် ကိးမုၢ်နံၤနီၤ ကိးမုၢ်နံၤပှၤ အနံၣ်ယဲၢ်လါအီၤန့ၣ် ဒ်သိးလၢနတဲဖိၣ်ဃဲအီၤဒုး ဘၣ်ဒီး ဖိသၣ်ခွါထီၣ်ကယီကယီလံယဲနီၤ ဒ်သိးလၢစီၤပၤဖိမုၣ်နီၤ မုၣ်ကနီၤဖိထီၣ်လံယဲ တထံၣ်ညါန့ၣ်ဒုး တထံၣ်ညါန့ၣ်ဝဲန့ၣ် ဘၣ်တနံၤန့ၣ် ဖိၣ်ဃဲန့ၣ် ဝဲဟဲဝဲဒၣ်န့ၣ်နီၤ အဝဲဟဲဟဲဝဲန့ၣ်နီၤ ဝဲဟဲတုၤလၢတံၢ်စီၤပၤအီၤန့ၣ် တမ့ၢ်ဘၣ်အံၤနီၤ တံၢ်စီၤပၤတဲဝဲ ယကွၢ်န့ၢ်နၤဆီဒုး နံၣ်ညါတဘျုးနံၣ်တဘျုးလါလံနီၤ တဒံးဘၣ်အဂၤဘၣ်တဲဝဲ ယလိၣ်ဘၣ်မၤလၢတၢ်မၤစၢၤတမံၤဒီး မ့ၢ်နမၤစၢၤဘၣ်ယၤကသ့ဧါတဲဝဲ ဒီးယဘၣ်မၤစၢၤနၤမနုၤဒုလဲၣ်နီၤ ဖိဒိၣ်ဖိၣ်ဃဲ မၤစၢၤမ့ၢ်သ့ဒီးဖါတံၢ်ကမၤစၢၤနၤယၤတဲဝဲ အ့နီၤ တဒံးဘၣ်အဂၤဘၣ်အံၤ အဒုးတဲဝဲ တံၢ်စီၤပၤတဲဝဲ ပှၤတဲဝဲ ယဃ့နၤဒုး ပှၤတမ့ၢ်လၢယဃ့နၤလၢတၢ်ဒိၣ်တၢ်ထီဘၣ်တဲဝဲ ဒီးနဆီဒီးအိၣ်ညီဒီဒူၣ်ဒီထၢညါတဲဝဲ ဒီးခါကန့ၣ်ဒုးတဲဝဲ ပှၤ နဟ့ၣ်ဝဲယၤလၢနဆီတဘ့ၣ် ကွၢ်လၢနကဟ့ၣ်ယၤလီၤ ကွၢ်လၢနကဟ့ၣ်ယၤတဘ့ၣ်ဘ့ၣ်လီၤနီၤ ယတဲပူယတဲအါဘၣ်တဲဝဲ ဒီးမ့မ့ၢ်ကန့ၣ်ဒုးလိၣ်ဘၣ်နီၤ တၢ်နကွၢ်န့ၢ်ဖါတံၢ်ဆီဒုးနီၤ ဖးယံာ်လံ ဒ်သိးနတဲန့ၣ်လီၤ အခိၣ်ဃိန့ၣ်ဒုး အိၣ်ခိးကွၢ်တသီခံသီဒီး ဖါတံၢ်ဒုးကဃုကွၢ်နၤတဘ့ၣ်နီၤ ပှၤဖိၣ်ဃဲဒုးသူၣ်ခုသးခုနီၤ တထံၣ်ညါန့ၣ် ဝဲဟဲက့ၤဒၣ်လၢအဖံအိၣ်န့ၣ် ဖံဧၢ အဒုးပှၤဆူမဲာ်ညါနီၢ်ခံသီသၢသီဒုးယၤဒုး ကစီၤပၤဒုးကဟ့ၣ်ယၤဆီတဘ့ၣ်လီၤတဲဝဲ အမ့ၢ်ယၤတဲဝဲလံၤဖိၣ်ဃဲ အမ့ၢ်ဝဲယၤ ယဖါတံၢ်စီၤပၤန့ၣ်ဒုး မ့ၢ်ပှၤလၢသူၣ်ဂ့ၤသးဝါလဲၣ်ဖံတဲဝဲ မ့ၢ်ပှၤလၢအဲၣ်ယၤဒိၣ်မး တၢ်လၢကဲဒၣ်ယဖါတံၢ်စီၤပၤန့ၣ်တဲဝဲ အခိၣ်ဃိန့ၣ်နီၤ တဲဝဲ တသီခံသီဒီးန့ၣ် ဝဲဟ့ၣ်ယၤဆီတဘ့ၣ်တဲဝဲ ပှၤဖိၣ်ဃဲဒုးနီၢ်သူၣ်ခုသးခုမုၢ်ဆ့ၣ်ဒီးဒုးလဲၤကွၢ်ဆီအ့ၣ်ကိးမုၢ်ဂီၢ် လဲၤပျၢ်ဆီကိးမုၢ်ဂီၢ် ဘၣ်တနံၤန့ၣ်နီၤ ပှၤတဲတံၢ်စီၤပၤန့ၣ် ကိးဝဲဖိၣ်ဃဲန့ၣ် ကဲနီၤ ဖိဒိၣ်ဖိၣ်ဃဲ ဒီးနတဲဖါတံၢ်လၢ နတဲနမ့ၢ်သးဆီဒီးတလိၣ်ဘၣ် ဖါတံၢ်ဒုးကမၤန့ၢ်နၤတဲဝဲ အံၤ ဘၣ်ဃးလၢတၢ်တနံၤညါဒီး ဖါတံၢ်ဒုးကဃုနၤတဘ့ၣ်တဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤ တၢ်မ့ၢ်တၢ်ဒုးဖါတံၢ်ဒုးတဟ့ၣ်နၤလၢအဒိၣ်အထီဘၣ်မးတဲဝဲ ဒ်သိးလၢဖါတံၢ်ကဟ့ၣ်နၤဒုး ဘၣ်ဖဲအိၣ်န့ၣ်ဒီးထိလွံၢ်ဖိတဘ့ၣ်တဲဝဲ ဒီးနကွၢ်ဂ့ၤယၤ တလိၣ်ဘၣ်ဖါတံၢ်တဲဝဲ ကွၢ်လၢနကဟ့ၣ်ယၤလီၤတဲဝဲ နမ့ၢ်ဟ့ၣ်ယၤမ့ၢ်န့ၣ် ယမၤခဲလၢာ်လီၤတဲဝဲယၤ ဒီးနီၤ တထံၣ်ညါန့ၣ် ကစီၤပၤန့ၣ်နီၤ ထုးလီၤဝဲဒၣ်ဆီနီၤတဘ့ၣ်ဂ့ၤ နီၤတဘ့ၣ်ဂ့ၤ လၢအဂ့ၤတကျါန့ၣ် ဝဲတဟ့ၣ်လီၤဝဲဖိၣ်ဃဲဘၣ်နီၤ လၢအဂ့ၤကျါန့ၣ် ဝဲပျၢ်လီၤဝဲဃဲ ဃဲဃဲ ပှၤဖိၣ်ဃဲကွၢ်ကွၢ်အ့ၣ်ဒီးတၢ်ဒုး ပှၤလၢဒူၣ်ဂ့ၤဒီးနီၤ ပှၤတၢ်ဒုးယသးအၢလၢကဟ့ၣ်ဒီးယၤတၢ်လ့ၤဒိကျိဆံကရံဘ့ၣ်န့ၣ်နီၤ ပှၤနီၤ ဖိၣ်ဃဲဒုးနီၤ မၤတဘၣ်ဘၣ်တဲဝဲ မ့ၢ်ဟ့ၣ်ယၤတၢ်တဘ့ၣ်န့ၣ်သ့ၣ် ယကမၤတၢ်တဘ့ၣ်န့ၣ်လီၤတဲဝဲ အိၣ်တကၠိဖိန့ၣ်နီၤ စီၤပၤန့ၣ်ပျၢ်လီၤပျၢ်လီၤဝဲဒၣ်လၢ ပျၢ်လီၤဆီလၢတဘျီညါန့ၣ်ဒီး အဆီဒုးအိၣ်တ့ၢ်က့ၤတဘ့ၣ်လီၤနီၤ. အဆီအိၣ်တ့ၢ်က့ၤတဘ့ၣ်န့ၣ်ဒုးမၤယၤလီၤဝဲနီၤ. တထံၣ်ညါဒုး ပှၤကစီၤပၤဒုးကွၢ်ဝဲတဂ့ၤနီတစဲးဘၣ်နီၤ. ဘၣ်ဃးလၢအဆီတဘ့ၣ်န့ၣ် ပှၤကွၢ်တဂ့ၤဘၣ်န့ၣ်နီၤ မၤတသ့မၤတဘၣ်ဘၣ်. တထံၣ်ညါဒုးတၢ်တဘ့ၣ်လီၤတဲဝဲ ယကဘၣ်ဟ့ၣ်လီၤယဖိဒိၣ်ဖိၣ်ဃဲဒ်အံၤနီၤ. ပှၤဝဲထုးထီၣ်ဝဲလၢတဲဆီလ့ၤဒိတဘ့ၣ်န့ၣ်နီၤ. ဆီလ့ၤဒိတဘ့ၣ်န့ၣ်ဒုးနီၤ အဆူၣ်ဝဲဒံးန့ၣ် တအိၣ်ဝဲနီတဘ့ၣ်ဘၣ်န့ၣ် ဝဲန့ၣ် အိၣ်ဝဲလ့ၤဒိကျိန့ၣ်နီၤ. ပှၤနီၤ တထံၣ်ညါန့ၣ် ဝဲဒုးစီၤပၤထုးထီၣ်ဒီးကဲ အဒုးဖိဒိၣ်ဖိၣ်ဃဲဧၢတဲဝဲ ဖါတံၢ်ဒုး လၢအဃၣ်ဃၢၤဒုး ဖါတံၢ်တဟ့ၣ်နၤဘၣ်တဲဝဲ ဖါတံၢ်ဒုးကဟ့ၣ်နၤတၢ်တဘ့ၣ်အံၤလီၤ မ့ၢ်နကွၢ်ဂ့ၤယၤတဲဝဲ ကွၢ်ဂ့ၤလံတဲဝဲ. တထံၣ်ညါန့ၣ် ဖိၣ်ဃဲကၠီၤထီၣ်ဒီးဆီတဘ့ၣ်ဒီး ပှၤစံးဘျုးစံးဖှိၣ်ဝဲတံၢ်စီၤပၤန့ၣ်နီၤ ပှၤစံးဘျုးစံးဖှိၣ်ဝဲ လၢကကနၤနၤ တထံၣ်ညါ ကဲ တ့ၢ်ကၠီၤပၤဧၢ လီၤဂီၢ်မးဒီး ယကဟဲကွၢ်န့ၢ်ဒီးတဆီတဲဝဲ, တလိၣ်ကိၢ်တလိၣ်ဂီၤဘၣ်နီၤ. တထံၣ်ညါန့ၣ် ဝဲကၠီၤထီၣ်ဝဲဆီတဘ့ၣ်ဒီး ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢအဖံအိၣ်န့ၣ်နီၤ. ဟးက့ၤတုၤလၢအဖံအိၣ်န့ၣ်နီၤ တဲဝဲဖံန့ၣ် ဖံအံၤ တဲဝဲ, ယတံၢ်ကၠီၤပၤဒုး ပှၤ တၢ်ဟ့ၣ်လီၤယၤဆီဝံၤလံ, အဖံကဖဲလဲၣ်နဆီ, တထံၣ်ညါန့ၣ် ဝဲထုးဒီးဝဲဆီလံ ဒိဘၢအံၤမီၤ တဲဝဲတံၢ်ကၠီၤပၤဟ့ၣ်ယၤ ဆီဘ့ၣ်ဒီးဆူၣ်ဒံးတအိၣ်နီတဘ့ၣ်ဒီး နကမၤယါလီၤတၢ်လံၤဖိတဲဝဲ, အါ ဖံမၤတဘၣ်ဘၣ်တဲဝဲ, တၢ်လၢပကဲထီၣ်ပှၤကညီန့ၣ် ပှၤမ့ၢ်ဟ့ၣ်ဘုၣ်ဝဲယါန့ၣ် ပဘၣ်ဘုၣ်ယါလီၤတဲဝဲ, ပတဘၣ်လိၣ်လၢပတဲပိၢ်တဲအါဘၣ်နီၤ. ခါဆူညါဒီး အဆူၣ်ကထီၣ်ဝဲဘျီဘျီယဲ တဘၣ်လိၣ်ကိၢ်ဘၣ်လိၣ်ဂီၤဘၣ်နီၤ. အဖံနီၤ တဲပိၢ်တဲအါယဲဘၣ် အဖံဒုးမၤလၢ အလံၤတဲဝဲအသိးဒီး အဖံဒုးမၤလီၤနီၤ. အဖံန့ၣ် ကွၢ်န့ၢ်ဝဲဒီးဆီလံၤဒိတဘ့ၣ်န့ၣ်နီၤ လၢမုၢ်ဆ့ၣ်ထီၣ်ဒီးဖိၣ်ဃဲဆီလံၤဒိဒုးလဲၤမၤတၢ်လၢနတဲ လၢကစီၤပၤအိၣ်လၢဆီကျါန့ၣ်နီၤ တဲလိာ်ကွဲဒၣ်ဒီးစီၤပၤဖိမုၣ်ခီခီနီၤ. ပှၢ်မၤတၢ်ဒုးသူၣ်ဖှံသးဖှံက့ၤမးနီၤ. ဖံအိၣ်လၢခံအီၤဒီးကွၢ်န့ၢ်ဝဲဒၣ်ဆီတဘ့ၣ်ဒုး ထီၣ်ဘးညီလၢ နတဲ 2 နွံဧါ 3 နွံဧါယဲနီၤ. ထီၣ်ဘးညီလၢ 2 နွံ 3 နွံနီၤ ပှၤတၢ်ဆူၣ်ထီၣ်တဘ့ၣ်ဒံးလီၤနီၤ. လၢအခံမဲာ်ကိးနီၤ တၢ်ဆူၣ်ဒုးထီၣ်တဘ့ၣ်နီၤ မုၢ်မှံ မုၢ်မှံ ပှၤဖံကွၢ်ဝဲ အဆူၣ်ဒုး တၢ်ဟဲထီၣ်ကဲးကဲးလံမးနီၤ. ပှၤတထံၣ်ညါလၢမုၢ်ဟါလီၤန့ၣ် ဖိၣ်ဃဲဖီၣ်ဝဲဆီဝံၤလီၤဒီး ဖိၣ်ဃဲန့ၣ်ဟးက့ၤဝဲဒၣ်န့ၣ် ဖိၣ်ဃဲဟးက့ၤဟးက့ၤအီၤန့ၣ် အဖံတဲအီၤပှၤ အအံၤ တဲဝဲတၢ်လံၤဖိ နဆီတဘ့ၣ်ဒုးတဲဝဲ အဆူၣ်ထီၣ်တဘ့ၣ်လံမးတဲဝဲ. အါ တဲနၤတလိၣ်ဘၣ်ဖံ ကွၢ်တခီ မ့ၢ်ယံာ်ထီၣ်ယံာ်ထီၣ်န့ၣ် အဆူၣ်ပှဲၤလီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်. ယဲဒၣ်ဒီးယတၢ်ဖံးတၢ်မၤအိၣ်လၢန့ၣ်ဒီး ယကလဲၤလံန့ၣ် နဲဒၣ်ဒီးနအိၣ်ကွၢ်န့ၢ်လၢယဆီတဘ့ၣ်န့ၣ်ဝံၤလီၤ. အဖံတဲအီၤတလိၣ်ဘၣ် ဖံမၤနၢ်ဘၣ်လီၤ. ပှၤတထံၣ်ညါန့ၣ် အဖံကွၢ်ဝဲဒၣ်ဒီးဆီဘ့ၣ်န့ၣ် ကွၢ်ကွၢ်ကွၢ်ထီၣ်ဘးလၢ တဲတလါခံလါန့ၣ်နီၤ ပှၤတၢ်ဆူၣ်ဒုးထီၣ်ပှဲၤလၢာ်လံ တၢ်ဆူၣ်ထီၣ်ပှဲၤလၢာ်န့ၣ် အဆီတဘ့ၣ်န့ၣ်ဘၣ်ဒီးလၢအမိၢ်ဒီးနီၤ. အဖံဒုးကွၢ်ဝဲဒၣ်ယၤန့ၣ်နီၤ မ့ၢ်လၢတဲဖိၣ်ဃဲအီၤဒီးနီၤ လဲၤကွၢ်န့ၢ်ဝဲနတဲကစီၤပၤဆီန့ၣ် လဲၤကွၢ်န့ၢ်ဝဲကစီၤပၤဆီဒီး ဟးက့ၤလၢအဖံအိၣ်နီၤ. ဘၣ်တနံၤန့ၣ်နီၤ ဖံတဲအီၤ အအံၤ တဲဝဲလံၤဖိၣ်ဃဲဧၢ နဆီတဘ့ၣ်ဒုးဘၣ်ဒီးကလိၣ်ဘၣ်ဖးလံ တဲဝဲနဆီတဘ့ၣ် ပှၤနီၤ လိၣ်ဘၣ်ဖးတဘၣ်မၤဒ်လဲၣ် ဖံဘၣ်ပျၢ်ဟးဒီး တထံၣ်ညါန့ၣ် ဖိၣ်ဃဲဒုးမၤတဘၣ်ဘၣ် တဲဝဲဖံန့ၣ်ဖံ နပျၢ်ဟးဝံၤလီၤ. ဒီးလၢဒူပူၤတဝီပူၤဒီး ပှၤဆီဖါဒီးအိၣ်ဒီဒူၣ်ဒီး ဟးဘၣ်ကၠီဒၣ်ဝဲဒီးပှၤဆီဖါန့ၣ်နီၤ. ပှၤတထံၣ်ညါဝဲန့ၣ် အဖံန့ၣ် ပျၢ်ထီၣ်ဝဲဒၣ်နတဲဆီဖါဘ့ၣ်န့ၣ်နီၤ. ပျၢ်ထီၣ်ဝဲဒၣ်ဆီဖါတဘ့ၣ်န့ၣ်ဝဲန့ၣ်နီၤ တၢ် ပျၢ်ထီၣ်ဝဲဒၣ်ဆီမိၢ်တဘ့ၣ်န့ၣ်နီၤ တၢ်ဟးဝဲလၢနတဲတဝီပူၤန့ၣ် ဒ်သိးလၢနတဲပှၤဒူဖိပှၤတဝီဖိလၢဘုၣ်ဆီဖါသ့ၣ်တဖၣ်ကွၢ်ဝဲဒၣ်ဒီးဆီတဘ့ၣ်ဒီး ဒီးအိၣ်မးတဘ့ၣ် တထံၣ်မးလၢအမူအတကိးအိၣ်တၢ်ဒုးဘၣ်ဒီးမတၤတဂၤဆီလဲၣ်နီၤ. ပှၤဟးဃုသ့ၣ်ညါ ဟးဃုသ့ၣ်ညါလၢခံ ပှၤသ့ၣ်ညါဝဲဒၣ်လၢနတဲဖိၣ်ဃဲဆီလံၤဒိဆီဒီး ပှၤသ့ၣ်ညါဒၣ်လၢဖိၣ်ဃဲဆီလံၤဒိအဆီတဘျီညါန့ၣ်နီၤ ပှၤဒူဖိပှၤတဝီဖိဟဲတဲဝဲဒၣ်အဖံန့ၣ် ကဲ အဒုးတဲဝဲ ဖံဧၢ, နလံၤဖိၣ်ဃဲဒၣ်မး လဲၤဖဲလဲၣ်တဲဝဲ, ဒီးယလံၤဖိၣ်ဃဲဒုးလဲၤဖံးလဲၤမၤတဟးက့ၤတဘၣ်မးတဲဝဲ, အမ့ၢ်ဟးက့ၤမးလဲၤလၢဒူပူၤတဝီပူၤဒံးတဲဝဲ, ပှၤဟဲဒုးပှၤ ဒ်သိးလၢပကဘၣ်တဲအီၤဒုးအိၣ်ညီတစဲးဖိတဲဝဲ ပမ့ၢ်တတဲဘၣ်ဒုးတသ့ဘၣ်တဲဝဲပှၤတဂၤ, ဒီးတဲဝဲ အတၢ်မ့ၢ်ဟးက့ၤမးဒီးယကတဲဘၣ်န့ၢ်နၤနီၤ, လၢမုၢ်ဘၣ်လီၤဝဲန့ၣ်နီၤ ဖိၣ်ဃဲဒုးဟးက့ၤလံနီၤ, ဖိၣ်ဃဲဒုးနီၤ ဟးက့ၤဒုးသူၣ်ဖှံသးဖှံ, ဟးက့ၤသးဝံၣ်ပၠးဒၣ်နံၤနူ နံၤနူနီၤ ပှၤဟးက့ၤတုၤလၢအဖံအိၣ်ဝဲန့ၣ်နီၤ, အဖံတဲအီၤ တမ့ၢ်ဘၣ်တၢ်လံၤဖိဧၢ, ဒီးခါကန့ၣ်ဒုးနီၤ ပှၤဒူဖိပှၤတဝီဖိဒုးမၢလီၤနၤတဲဝဲ, မၢနလဲၤလီၤလၢဒ်သိးလၢအအိၣ်န့ၣ်တဲဝဲ, ဒီးဖံလဲၤဘူးဧါတဲဝဲ, အါ လဲၤဘူးဝဲ သ့ၣ်ညါဘၣ် မ့ၢ်ကတဲနၤမတၤဒုးလဲၤဒုးနီၤ ယကြၢးတဘၣ်ဘၣ် ဖဲမဲာ်ဆါဒုးဝဲဟဲကးနၤတဲဝဲ, ပှၤတထံၣ်ညါန့ၣ် ဖိၣ်ဃဲဆီလံၤဒိဒုးမၤတဘၣ်ဘၣ်နီၤ, ဖိၣ်ဃဲဆီလံၤဒိမၤတဘၣ်ဘၣ် ဃိးဒီးဝဲလဲၤ, ဝဲလဲၤလဲၤလဲၤဝဲန့ၣ် လဲၤလီၤတုၤဝဲဒ်သိးလၢနတဲဒူပူၤတဝီပူၤအဂီၢ်န့ၣ်, ပှၤထံၣ်ထီၣ်ဝဲနတဲဖိၣ်ဃဲဆီလံၤဒိန့ၣ်နီၤ, ပှၤထံၣ်ထီၣ်ဖိၣ်ဃဲဆီလံၤဒိတဘျီညါန့ၣ်ဒီး ပှၤတဲအီၤဖိဒိၣ်ဧၢ ယထံၣ်ဆီမိၢ်ဟးတဘ့ၣ်ဒုးနီၤ, ယကွၢ်လီၤဂာ်ဒုးတမ့ၢ်ဒ်သိးပှၤဒူဖိပှၤတဝီဖိတၢ်ဘၣ်တဲဝဲ, ယကွၢ်လီၤဂာ်ဒ်သိးလၢနတၢ်လဲၣ်တဲဝဲ, နဆီမိၢ်အိၣ်တဘ့ၣ်ဘ့ၣ်ယါ, ဒီးမ့ၢ်ဖါတံၢ်တဲဝဲ, သးဒုးနီၤ သးဆီမိၢ်အိၣ်မးတဘ့ၣ်မးတဲဝဲ, တဲဝဲနဆီမိၢ်တဘ့ၣ်ဒုး စးထီၣ်ခဲမုၢ်ဆ့ၣ်ဒီးခါဆူညါဒုး, ဒ်သိးလၢဒူပူၤတဝီပူၤနီၤ, ယတဘၣ်ထံၣ်နတၢ်လၢၤဘၣ်. ယတအဲၣ်ဒိးလၢဝဲဟးရ့ဒ်သိးလၢယဆီဖါသ့ၣ်တဖၣ်န့ၣ် ပှၤတဲဝဲ ယတဘၣ်သးဘၣ် နဆီတဘ့ၣ်တဲဝဲ ယကွၢ်တဂ့ၤဘၣ်. စးထီၣ်မုၢ်နံၤခဲမုၢ်ဆ့ၣ်ဒီးခါဆူညါ ယမ့ၢ်ထံၣ်ဒုးနီၤ ယကခးသံနတၢ်လီၤတဲဝဲ. ပှၤနီၤ တထံၣ်ညါန့ၣ်နီၤ ဖိၣ်ဃဲဒုးနီၤ မၤတသ့မၤတဘၣ်ဘၣ်. ဝဲန့ၣ်နီၤ ဖါတံၢ်တဲအီၤ က့ၤဒုးဃာ်က့ၤအီၤနီၤ တဘၣ်လိၣ်ပျဲဟးလၢၤဘၣ်တဲဝဲ, ပတလီၤကီန့ၢ်လၢနဆီမိၢ်မ့ၢ်အိၣ်ဘၣ်တဲဝဲ. ပှၤဖိၣ်ဃဲဒုးနီၤ တထံၣ်ညါန့ၣ်မၤတဘၣ် အဝဲဟးက့ၤဝဲဒၣ် ဟးက့ၤဒုးနီၤ မဲာ်တမုာ်နါတမုာ်နီၤ တၢ်ပှၤနီၢ်ဖှီၣ်နီၢ်ယာ်လံနီၤ ပှၤဆီၣ်သံပှၤမၤနၢၤဒုးနီၤ တထံၣ်ညါန့ၣ်နီၤ ဝဲဟးက့ၤတဲဝဲဒၣ်ဖံန့ၣ် ဖံဧၢ ခဲမုၢ်ဆ့ၣ်ဒုးတဲဝဲ ယမ့ၢ်လဲၤဖံးမ့ၢ်လဲၤမၤတၢ်ဒီးတဲဝဲ ယဆီတဘ့ၣ်ဒုးတဲဝဲ ပျၢ်ထီၣ်န့ၢ်ယၤတဂ့ၤတဲဝဲ နမ့ၢ်ပျၢ်ထီၣ်ဒုးဒ်သိးလၢတဲဝဲ ပှၤဒူဖိပှၤသဝီဖိလၢအသူၣ်က့ၣ်သးကါသ့ၣ်တဖၣ်န့ၣ်ဒုးတဲဝဲ မ့ၢ်ထံၣ်ယတၢ်ဒုးကခးသံဝံၤယတၢ်လီၤ. အခိၣ်ဃိန့ၣ် ဖံစးထီၣ်ခဲမုၢ်ဆ့ၣ်ဒုးနီၤ ပျၢ်ထီၣ်လၢယတၢ်လၢတဂ့ၤ တဲဝဲ ဒုးဃာ်န့ၢ်ယၤဖဲန့ၣ်တဲဝဲ ကွၢ်န့ၢ်ယၤ ကန့ၣ်ကဲလံ တဲဝဲ တလိၣ်လၢနပျၢ်ထီၣ်လၢၤဘၣ် ခဲကီးနမ့ၢ်ပျၢ်ထီၣ်ဒီးပှၤမ့ၢ်ခးအီၣ်ဒီးပတၢ်ဒုးစိၤဒီးခီလီၤလီၤလီၤ. ခဲကီးဒုးပမ့ၢ်လဲၤဃ့ဒ်သိးလၢစီၤပၤအိၣ်ဒုးစီၤပၤတဟ့ၣ်ပှၤလၢၤဘၣ်တဲဝဲ. အၢဒီးနီၤ ဖံတဲအီၤတလိၣ်ဘၣ် ယကကွၢ်န့ၢ်က့ၤနၤဒၣ်ဝဲတဲဝဲ ယတပျဲဟးလၢၤဘၣ်နီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဒ်သိးလၢနတဲဖိၣ်ဃဲဆီလံၤဒိဒီး ဝဲလဲၤ ဒီးဝဲဒၣ်လၢနတဲအတၢ်မၤလီၢ်လၢဆီလီၢ်န့ၣ်နီၤ ဝဲလဲၤတုၤဝဲန့ၣ် ပျၢ်လီၤဝဲဒၣ်ဆီဘှဲၣ်လီၤန့ၢ်ဝဲဆၣ်ဝံၤလီၤန့ၣ်နီၤ ဝဲလဲၤဝဲဒ်သိးလၢ နတဲတံၢ်စီၤပၤအီၤန့ၣ် ပှၤတဲဝဲတံၢ်စီၤပၤ နဒုးဘုၣ်ယၤဆီတဘ့ၣ်ဒုးတဲဝဲ ခါန့ၣ်ဒုးအမိၢ်မၢတဲဝဲ အမိၢ်ဒုးနီၤ ဘၣ်ဒီးဘၣ်သးဖးလံနီၤ ဒီးဘၣ်သးဖးဒီးပျဲဟးအီၤဒီး ဖိဒိၣ်ဒီးလၢဒူပူၤသဝီပူၤဒီး ပှၤဆီအိၣ်ဒီဒူၣ်ဒီထၢဒီးတဲဝဲ လိၣ်ဘၣ်တဲဝဲ နပျၢ်လီၤဘၣ်ကၠီဒုးတယံာ်ဘၣ်ဒ်လဲၣ်တဲဝဲ ဒီး ယဆိကမိၣ်သးခိၣ်တီဒုး ယကမၤကါန့ၣ် တဲဒၣ် ယဆိကမိၣ်သးခိၣ်တီဒုး ကဲဝဲယကမၤကါန့ၣ်မးဖါတံၢ်တဲဝဲ ပှၤနီၤ ဒ်သိးလၢယပျၢ်လီၤလၢဒူပူၤသဝီပူၤဒီး ပှၤဒီးပှၤဒူဖိပှၤသဝီဖိလၢအသူၣ်က့ၣ်သးကါသ့ၣ်တဖၣ်န့ၣ် တၢ်တဲယၤနီၤ သးတဘၣ်ထံၣ်လၢနဆီတဘ့ၣ်လၢၤဘၣ်တဲဝဲ သးမ့ၢ်ထံၣ်နဆီတဘ့ၣ်ဒုး မ့ၢ်ဟဲရ့ဒီးသးဆီဖါဒုးနီၤ သးကခးသံဝံၤ ဝဲခးသံဝံၤဝဲဒၣ်လီၤ. ပှၤဝဲတုၤလၢဝဲတဲယၤကါန့ၣ်ဝံၤဒီး စးထီၣ်ဖဲန့ၣ်လီၤ တဲဝဲဖါတံၢ်စီၤပၤဧၢ ဘၣ်ဃးလၢယဆီတဘ့ၣ်ဒုးနီၤ ယပျၢ်လီၤတဘူၣ်လၢၤဘၣ် ဒီးအိၣ်က့ၤဝဲဒၣ်ဖဲန့ၣ်တဲဝဲ ယမၢလၢယဖံကွၢ်န့ၢ်ယၤန့ၣ် တဲဝဲ တဲဝဲ မ့မ့ၢ်ကါန့ၣ်ဒုးတလိၣ်ဘၣ်တဲဝဲ နမ့ၢ်ဟဲဘၣ်ဒီးလၢခဲမုၢ်ဆ့ၣ်န့ၣ်တဲဝဲ နမ့ၢ်ဟဲဘၣ်ဒီးလၢခဲမုၢ်ဆ့ၣ်န့ၣ်တဲဝဲ နဆီမိၢ်တဘ့ၣ်န့ၣ်ဟဲကၠီ ဟဲကၠီန့ၣ်နီၤ ပျၢ်ဃုာ်ဒီးတဲဝဲဒီးဖါတံၢ်ဆီဖါန့ၣ် တုၤလၢအမ့ၢ်ဒံၣ်မ့ၢ်လၢာ်မ့ၢ်ဟုဝဲဝီဒုးက့ၤကၠီဒၣ်က့ၤအီၤလၢ တဲဝဲလၢဒဲန့ၣ်တဲဝဲ ပှၤတထံၣ်ညါနီၤ ဖိၣ်ဃဲဆီလံၤဒိနီၤ သူၣ်ခုသးခုနၤ အတံၢ်စီၤပၤ နတဲဒၣ်မ့ၢ်တပှၢ်တၢၢ်ယၤတဲဝဲ ဖိဒိၣ် ဝဲဒၣ်ရဲၣ်ဒုးပတဲဒၣ်ဒုးနီၤ ပတဲဒၣ်လၢအယိတီလီၤ. ယၤန့ၣ်နီၤ ယကဲနာ်က့လၢကၠီၤလိၣ်လၢစီၤပၤသ့ၣ်နီၤ ယမ့ၢ်ပှၤတဂၤလၢ အဲၣ်ထံဖိကီၢ်ဖိနီၤ မ့ၢ်ပှၤတဂၤလၢသူၣ်ဂ့ၤသးဝါလီၤ. ဒ်သိးလၢဒူဖိသဝီဖိမ့ၢ်ဂ့ၤနီၤ ယတမၤနၢၤ ယတမၤအီၣ်ကီၢ်နီတဂၤဘၣ်နီၤ. ယၤဒုးနီၤ ယမၤတၢ်ဒ်သိးလၢနီၤ တၢ်ထဲသိးတၢ်တုၤသိးလီၤနီၤ. ဒ်သိးလၢဖါတံၢ်တဲဒၣ်န့ၣ် ခဲမုၢ်ဆ့ၣ်န့ၣ်ဟဲကၠီဟီ ပျၢ်ဃုာ်ဒီးလၢ ဒ်သိးလၢဖါတံၢ်ဆီအံၤတလိၣ်ဘၣ်တဲဝဲ အမ့ၢ်ဟုဒီးမ့ၢ်ဒံၣ်ဒီးမ့ၢ်ဝဲန့ၣ် က့ၤကၠီက့ၤအီၤတခီနီၤ ဖါတံၢ်ဒုးတမၤနၤလုၢ်အပှ့ၤနီတဘၣ်ဘၣ်တဲဝဲ. ပှၤတထံၣ်ညါန့ၣ် ဝဲသူၣ်ခုသးခုဝဲဘၣ်လီၤဝဲတံၢ်စီၤပၤန့ၣ် ပှၤတံၢ်စီၤပၤဧၢ တဲဝဲတၢ်ဘျုးဖးဒိၣ်လီၤတဲဝဲ. နၤဒီးနမ့ၢ်ပှၤတဂၤလၢသူၣ်ဖးဂ့ၤသးဖးဂ့ၤညါနီၤ တထံၣ်ညါဒီးပှၤ လၢမုၢ်ဟါလီၤဝဲဒီး ဖိၣ်ဃဲဒီး ဟဲက့ၤလံနီၤ ဖီဆီဝဲဟဲက့ၤတုၤလၢဖံအီၤန့ၣ် ဖံဧၢ တဲဝဲပှၤခဲမုၢ်ဆ့ၣ်ဒုး ဘၣ်ဃးလၢယဆီတဘ့ၣ်ဒုးတဲဝဲ ယကလဲၤပျၢ်ဃုာ်လၢ တဲဝဲတံၢ်စီၤပၤဆီကျါဒ်အဲၣ်တဲဝဲ. ဒီးတံၢ်စီၤပၤန့ၣ်အဲၣ်ဝဲဧါ ယတဲဘၣ်တံၢ်စီၤပၤဝံၤလံ တံၢ်စီၤပၤတဲယၤတလိၣ်ဘၣ်ဟဲပျၢ်တခီနီၤ တုၤလၢယတၢ်ဒံၣ်ဒီးမ့ၢ်လၢာ်ဒီးမ့ၢ်ဟုဝဲန့ၣ် ဝဲမၢက့ၤယဟဲက့ၤကၠီက့ၤတဲဝဲ. အၢဒီးတဲဝဲ မ့မ့ၢ်ကန့ၣ်ဒီး ခဲမုၢ်ဆ့ၣ်န့ၣ်လဲၤကၠီယၤနီၤ မုၢ်ဆ့ၣ်ထီၣ်ဒီးတဂီၤဒီးဖိၣ်ဃဲဒုးနီၤ ဟူးဒီးဒုးနီၤ သူၣ်ဖှံသးဖှံမးနီၤ ဟူးဒီးဒုးသူၣ်ဖှံသးဖှံ တထံၣ်ညါန့ၣ်နီၤ ပှၤကၠီထီၣ်ဒီးဆီတဘ့ၣ်န့ၣ် ပလဲၤဝဲဒၣ်နီၤ ဝဲလဲၤလဲၤတုၤဝဲန့ၣ် ဝဲပျၢ်လီၤဝဲစီၤပၤဆီလၢာ်ဝဲဒီး ဝဲပျၢ်လီၤဃုာ်ဝဲဒၣ်ဒီးဆီမိၢ်တဘ့ၣ်န့ၣ်နီၤ ဆီမိၢ်တဘ့ၣ်န့ၣ်နီၤ အိၣ်ဖဲန့ၣ်န့ၣ် တနွံဧါ ခံနွံဧါန့ၣ်နီၤ ပှၤနီၤ အတၢ်ဒံၣ်ဒီးလံနီၤ အတၢ်ဒံၣ်ဒီးန့ၣ် ဖိၣ်ဃဲန့ၣ်မၤန့ၢ်ဝဲဒၣ်ဒီးအထၢဒုးကနးဒီးအလီၢ်ကျဲဒုးဂ့ၤမးနီၤ တထံၣ်ညါတၢ်ဒံၣ်ဒီးဝဲန့ၣ်နီၤ ပှၤတၢ်က့ၤဒံၣ်ဒီးန့ၣ် ဖိၣ်ဃဲဒုးဒွးဝဲန့ၣ် တဲဆီဒံၣ်ဒီးကိးမုၢ်နံၤလီၤနီၤ တၢ်လၢဆီဒုးနီၤ ကဘၣ်ဒံၣ်တနံၤတဖျၢၣ်နံၤဖျၢၣ်နီၤ တၢ်ဒံၣ်ဖဲန့ၣ်ထီၣ်ဘးညီတနွံဧါ တနွံဘျဲၣ်ယဲနီၤ တၢ်ဒံၣ်တတုၤလံ အတၢ်ဒံၣ်တုၤတထံၣ်ညါန့ၣ်ဝဲန့ၣ်နီၤ တၢ်ဟုလံ တထံၣ်ညါန့ၣ် တုၤလၢတၢ်ဟုဝဲန့ၣ်နီၤ အဝဲလဲၤတဲဝဲတံၢ်စီၤပၤန့ၣ် ကဲနီၤ တံၢ်စီၤပၤ ခါကန့ၣ်လၢယဆီမိၢ်တဘ့ၣ်တဲဝဲ ဟဲဘၣ်ကၠီဒီးနဆီဖါဒုးတဲဝဲ ဒံၣ်ဒီးလံတဲဝဲ ဒံၣ်ဒီးတန့ၢ်တနွံခံနွံဒီး ခါကန့ၣ်ဒုးဟုဒီးလံတဲဝဲ ဒီးဆိကမိၣ်သးလၢအဟုလံယါဒီး ယက့ၤပာ်က့ၤဒ်သိးလၢ တဲဝဲလၢယဟံၣ်လၢယဃီဒုးသ့လီၤမ့ၢ်ဧါ တဲဝဲတံၢ်စီၤပၤ နက့ၤပာ်သ့လီၤဖိဒိၣ်တဲဝဲ တၢ်ဒံၣ်တုၤဒံၣ်ဒီးတဲဝဲ ပမ့ၢ်စံးလၢအဒံၣ်မ့ၢ်တတုၤဘၣ် ပှၤနက့ၤကၠီတသ့ဒံးယဘၣ်ဒီး ခါကန့ၣ်ဒီး တၢ်ဒီးဒံၣ်တုၤလံယါဒီးတလိၣ်ဘၣ်တဲဝဲ နက့ၤကၠီတခီနီၤ တထံၣ်ညါန့ၣ် ပှၤဝဲသူၣ်ခုဝဲသးခုဒီးဝဲဟဲက့ၤကၠီဒၣ် ဒီးနတဲဆီထၢဖျၢၣ်န့ၣ် ဒီးအဆီမိၢ်တဘ့ၣ်န့ၣ်နီၤ အဝဲဟးက့ၤဟးက့ၤဒီးဟးက့ၤတုၤလီၤဝဲဒၣ်လၢအဖံအိၣ်ဒံးနီၤ. တထံၣ်ညါန့ၣ် ဖံဧၢ, အအံၤဒုး ကွၢ်န့ၣ်ဒီး ယဆီမ့ၢ်မုာ်နီၤတဲဝဲ, မ့ၢ်ဖးအီၤဒီးကွၢ်န့ၢ်ယၤမ့ၢ်မုာ်နီၤတဲဝဲ, တထံၣ်ညါဒီး ခါန့ၣ်ဒီးယတၢ်ဟုလံတဲဝဲ. အဖံတဲအီၤတလိၣ်ဘၣ်တၢ်လံၤဖိ, ယမ့ၢ်ဘၣ်ကွၢ်နၤဒီးယကွၢ်နၤဒၣ်ဝဲနီၤ. ပှၤနီၤ တထံၣ်ညါန့ၣ်ဝဲန့ၣ်နီၤ ဖိၣ်ဃဲအီၤဒီးမၤဝဲဒၣ်လၢအကစၢ်ကျိာ်တၢ်, အတၢ်ဖံးတၢ်မၤဒီးလၢဘၣ်ကွၢ်န့ၢ်စီၤပၤဆီဒီးနီၤ. အဖံဒုးနီၤ အိၣ်ကွၢ်န့ၢ်ဝဲဒၣ်အဆီမိၢ်လၢဒၢးတဘ့ၣ်န့ၣ်နီၤ, ကွၢ်ဝဲဒၣ်ဖဲန့ၣ်ဒီး တနွံယၤခံနွံယၤဒုးနီၤ အတၢ်ဟုညီဒီး အတၢ်ဖးဒီးနီၤ, အတၢ်ဖးလီၤတထံၣ်ညါနီၤ ပှၢ်ဖိၣ်ဃဲန့ၣ်ဒုး အိၣ်ထီၣ်ဒီးအဆီဖိဒုးအိၣ်ညီလၢတဘ့ၣ်လၢဆံယဲနီၤ. ဖိၣ်ဃဲလဲၤကွၢ်ဆီလၢန့ၣ်ဝံၤဝဲဟးက့ၤလၢမုၢ်လီၤဘၣ်န့ၣ် ပှၢ်ကွၢ်ဝဲဒၣ်ဒီးအဆီဖိတဒူၣ် ဟးခူန့ၢ်ဝဲဒၣ်ဒီးအဘျၢၣ် ဟးက့ၤဒုးအီၣ်ဝဲဒၣ်န့ၣ် မၤဝဲဒၣ်န့ၣ်ကိးမုၢ်နံၤနီၤ, သူၣ်ဖှံသးဖှံ တထံၣ်ညါ ပှၢ်ဒွးလၢနီၤ ခဲကိးဒုးမ့ၢ်ဒိၣ်ထီၣ်ခဲကိးဒုး ကဟးဆါအီၣ် ဒ်သိးလၢကဆါအီၣ်ဝဲဒုးကကိးညါဝဲတစဲးဖိနီၤ. တထံၣ်ညါန့ၣ်ဝဲ အဖံအီၤဒုးကွၢ်န့ၢ်ဝဲအီၤလၢဆီန့ၣ်နီၤ, ကစၢ်ဒုးလဲၤကွၢ်န့ၢ်ဝဲစီၤပၤဆီ ထံၣ်ညါန့ၣ်ဒုး အဆီဖိဒုးဒိၣ်ထီၣ်လံ. အဆီဖိဒိၣ်ထီၣ်တထံၣ်ညါန့ၣ် ပှၤဒ်သိးလၢနတဲ ဆီမ့ၢ်နီၤ ပမ့ၢ်တဲယၤလၢအိၣ်ဒီးအဃၢ်နီၤ, အိၣ်ဒီးအဃၢ်မ့ၢ်တၢ်မံၤန့ၣ် ပှၢ်နီၤ ဘၣ်တနံၤနီၤ ဆီန့ၣ်နီၤ တၢ်အဃၢ်န့ၣ်ဟဲဖီၣ်ဝဲဒၣ်န့ၣ် ဒီဒူၣ်ဒီထၢန့ၣ် ပှၤတထံၣ်ညါဒီးဖံတဲအ့ၣ်ဒီး ဘၣ်မၤလီၤကလၢဆီဃၢ်တဒူၣ်ရၤလံနီၤ, အ့ၣ်ဝဲဆီမိၢ်ပှၢ်ဆီဖိဒုးနီၤ တထံၣ်ညါဒီး ပှၢ်အဖံဒုး ဟးဝံဝဲဒၣ်ဒီးမ့ၣ်အူခုၣ်န့ၣ်နီၤ, လ့ထံၣ်လ့ဘါထံၣ်ဒီး ပှၤ အတၢ်သံညီလၢဆီဃၢ်န့ၣ် အတၢ်သံလၢာ်သ့ၣ်န့ၣ် အတၢ်အိၣ်တ့ၢ်ဒံး နတဲဆီဃၢ်တဘ့ၣ်န့ၣ် ဆီဃၢ်တဘ့ၣ်န့ၣ်ဒုးဘၣ်ဒီး ဒ်သိးပှၤတဲပျးဝဲဒၣ်ဒုးဘၣ်ဒီးဆီဃၢ်တဘ့ၣ်ဒီးကဖးဒိၣ်တဘ့ၣ်နီၤ. ဖိၣ်ဃဲဖံန့ၣ် လူၤတရီးဝဲကိးမုၢ်ဂီၤနၤ တချုးဘၣ်နၤ အ့ၣ် ဘၣ်တနံၤန့ၣ်နီၤ အဖံဒုး ပှၤနီၤသူၣ်လၢသးလၢာ်လံနီၤ အလံၤခွါက့ၤတဲပျးဝဲဒၣ် အအံၤ တဲဝဲတၢ်လံၤဖိဧၢ တဲဝဲ ဘၣ်ဃးလၢနဆီတဒူၣ်ဒုး အဃၢ်ဟဲအ့ၣ်ဝဲဒၣ်ဒီးကိးမုၢ်နၤနီၤ ကိးမုၢ်နၤ ဒ်သိးလၢအဃၢ်လၢဃၣ်ဃၢၤသ့ၣ်တဖၣ်န့ၣ် တဲဝဲ ယမၤသံန့ၢ်နၤဒုးလၢာ်လံ တဲဝဲ အဃၢ်လၢအဃၣ်ဃၢၤဒုး ယမၤသံန့ၢ်နၤဒုးလၢာ်လံ တဲဝဲ အိၣ်တ့ၢ်က့ၤဒီးလၢ အဃၢ်တဘ့ၣ်န့ၣ်ဒုး ပှၤတဘျံးအဃၢ်ဘၣ် တဲဝဲဖံဧၢ အမ့ၢ်ဘၣ်အံၤနၤ တဲဝဲ အမ့ၢ်ဝဲယၤတၢ်လံၤဖိ တဲဝဲ အိ ပှၤဆီဃၢ်တဘ့ၣ်ဒုးလံတဲ ကံနၤ တဲဝဲ ယမၤသံ ယမၤသံတချုးဘၣ်အံၤ တဲဝဲ ပှၤတထံၣ်ညါဝဲန့ၣ် ဒီးယဖံတဲတၢ်တခါဒုး မ့ၢ်မူနီၢ်ယၤတၢ်ဒုး ယတယာ်ဘၣ်ဘၣ်လဲၣ်နၤနီၤ ပှၤနီၤ ဖဲန့ၣ်ဆၢကတီၢ်ဟီန့ၣ် ဝဲမၤတသ့ဝဲမၤတဘၣ်ဘၣ်နီၤ တထံၣ်ညါန့ၣ် ဘၣ်တနံၤန့ၣ် ဝဲလဲၤဃီၤဒၣ်လၢနတဲတံၢ်စီၤပၤအိၣ်န့ၣ် ဝဲလဲၤဃီၤဝဲဒၣ်လၢနတဲတံၢ်စီၤပၤအိၣ်န့ၣ်ဒီး ပှၤဝဲလဲၤတဲဝဲတံၢ်စီၤပၤန့ၣ် တမ့ၢ်ဘၣ်နီၤ တံၢ်စီၤပၤတဲဝဲ ပှၤဘၣ်ဒီးခဲမုၢ်ဆ့ၣ်ဧါ ခဲတဆ့ၣ်ဧါဒုးနီၤ ယဟဲဖံးယဟဲမၤဒုး ပှၤဘၣ်ဒီးတချုးအါအါဘၣ်နၤ ဒီးနကလဲၤဖဲဒီး နကလဲၤဒီးဖဲလဲၣ်နၤ တဲဝဲ ပှၤသ့ၣ်ညါလီၤဘၣ်ဒီးဖါတံၢ်တဲဝဲ ဘၣ်ဒီးယဖံဒုး အတၢ်ဖံးတၢ်မၤအိၣ်တစဲးဖိတဲဝဲ ဘၣ်ဒီးယကဘၣ်မၤစၢၤ ယမ့ၢ်တမၤစၢၤဘၣ်ဒုးတသ့ဘၣ် ဒီးတဲဝဲ မ့ၢ်ဘၣ်ဃ့အိၣ်ဘှံးဒီးနအိၣ်ဘှံးန့ၣ်မ့ၢ်တသီခံသီ တဲဝဲ တဘၣ်လိၣ်တၢ်နီတမံၤဘၣ် တဲတထံၣ်ညါဖိၣ်ဃဲလဲၤတဲဝံၤဒီး ဖိၣ်ဃဲန့ၣ်ဟးက့ၤဝဲဒၣ်န့ၣ် ဟးက့ၤဟးက့ၤဒီးပှၤနီၤ လၢမုၢ်ဟါလီၤဆီဃၢ်တဘ့ၣ်န့ၣ်ဟဲဒီးလံဒီးနီၤ ဆီဃၢ်တဘ့ၣ်န့ၣ်ဝဲဟဲဟဲဝဲန့ၣ် ပှၤဖိၣ်ဃဲန့ၣ် ဒွဲၣ်ဒီးဝဲစိဒီးလ့ကွၢ်လ့ကွၢ် အိၣ်တကၠိဖိတၢ်က့ၤစံၣ်နီၤ တၢ်က့ၤစံၣ်ဒီးဖိၣ်ဃဲကွၢ်ဆၢ ပှၤဒီးက့ၤစံၣ်ဝဲဖဲန့ၣ်မးနီၤ ပှၤတထံၣ်ညါန့ၣ်ဒ်သိးလၢနတဲ ဖိၣ်ဃဲန့ၣ်နီၤ ဝဲတဲဘၣ်ဝဲနတဲဖံမုၣ်ကမဲန့ၣ် တမ့ၢ်ဘၣ်ဖံဧၢ တဲဝဲ အအံၤတဲဝဲ ခဲမုၢ်ဆ့ၣ်ဒုး ဘၣ်ဒီးယကဘၣ်လဲၤမၤတၢ်လီၤ တၢ်ယဃ့ယခွဲးလၢဒ်သိးလၢကစၢ်စီၤပၤအိၣ်ဒ်သိးသိးတဲဝဲ ဆီဃၢ်တဘ့ၣ်န့ၣ် ခဲမုၢ်ဆ့ၣ်န့ၣ် နလဲၤခူၣ်ဘၣ်ဒ်တဲဝဲ အက့ၤဝဲဖဲလီၤတဲဝဲ အက့ၤဝဲဖဲတၢ်ပူၤဆူန့ၣ်လီၤတဲဝဲ မ့ၢ်ဧါ အါလီၤတံၢ်တဲဝဲဖံ နလဲၤဝဲ နလဲၤခူၣ်ဝဲကဘၣ်တိၢ်ဖဲန့ၣ်လီၤတဲဝဲ ဒီးတဲဝဲ မ့မ့ၢ်ကန့ၣ် လၢခဲမုၢ်ဆ့ၣ်မးဒီးယကလဲၤကွၢ်ဒံးတဲဝဲ ပှၤလၢ နတဲမုၢ်ဆ့ၣ်ထီၣ်ဒီးတဝီန့ၣ် မ့မ့ၢ်လၢနတဲဖိၣ်ဃဲအီၤန့ၣ်ဝဲဒီး ဝဲလဲၤဝဲဒၣ်လၢအကစၢ်တၢ်ဖံးတၢ်မၤန့ၣ် အဖံဒုးနီၤ ပှၤတထံၣ်ညါန့ၣ် ဝဲကၠီၤထီၣ်ဝဲဒၣ်ဒီးဘီကဆူဖိတဘ့ၣ် လၢအလံၤဟ့ၣ်န့ၢ်အီၤဒီးဝဲခူၣ်ဝဲန့ၣ်နီၤ ဝဲခူၣ်ခူၣ်ခူၣ် တၢ်သီၣ်မးကျဲဝဲဒီး ကလဲၣ်နၤ ယလံၤဖိၣ်ဃဲဒၣ်ဒီးတဲယၤလၢဆီဃၢ်ဒီးဟးက့ၤအိၣ်ဖဲဒီးယခူၣ်ခူၣ်သီၣ်မးကျဲတခါဒီးကဲဒီးမတၤဒုးလဲၣ်နၤနီၤ တထံၣ်ညါန့ၣ် ဝဲတယာ်ဝဲတဘၣ်ဘၣ်နီၤ ယလံၤဂၤဒီးဟးတဲကြီတၢ်ဒီးနီၤ ဆိကမိၣ်ဒၣ်ဝဲဒၣ် ပှၤနီၤ မုၢ်ဘၣ်လီၤဝဲဒီး အလံၤခွါဒီးဟးက့ၤလံနီၤ အလံၤခွါက့ၤဝဲန့ၣ်နီၤ ကးဝဲဒၣ်ဖံန့ၣ် ဒီးဖံဖဲလီၤ ဆီဃၢ်တဘ့ၣ်နလဲၤခူၣ်နထံၣ်ဧါ အါ ထံၣ်တၢ်နီတမံၤဧါ နတဲဆီဃၢ်ဒီးလဲၤကွၢ်ဒီး တထံၣ်တၢ်နီတမံၤမးတဲဝဲ ဒီးယခူၣ်ခူၣ်သီၣ်မးကျဲတခါ မ့ၢ်ကဲမတၤဒုမတၤဒုလဲၣ်ဒီးပှၤ ယတယာ်တဘၣ်ယဘၣ်တဲဝဲ ဒီးနတၢ်န့ၣ်ကဲဒီးမတၤဒုလဲၣ်နီၤ ဒီးခိၣ်ဃိမ့ၢ်န့ၣ် ယကြၢးတဘၣ်ဘၣ်တဲဝဲ ဒီးခဲမုၢ်ဆ့ၣ်နလဲၤကွၢ်ဝဲလၢနၤဒံးတဲဝဲ ပှၤဖံဧၢ မ့ၢ်မၢဒီးယလဲၤကွၢ်ဒီးယကဘၣ်လဲၤဃ့ခွဲးဒီးလၢစီၤပၤအိၣ်ဒီးလီၤ မ့ၢ်တၢ်ဒီး ဃ့ခွဲးမးမးယါဒုးလိၤညါလၢပျၢၤလီၤ ဖံတဲဝဲ အါတဘၣ်တၢ်နီတမံၤဘၣ် တဲအီၤလၢနဖံအိၣ်တဆူၣ်အိၣ်တချ့ဘၣ်န့ၣ်ဝံၤလီၤ. တၢ်လၢစီၤပၤဒုးဝဲန့ၣ် ဝဲနၢ်ပၢၢ်တၢ်လီၤ ယဆိကမိၣ်ဒုးစီၤပၤတဂၤဒုးမ့ၢ်ပှၤလၢသူၣ်ဂ့ၤသးဝါအံၤလီၤဒီး တဲဝဲမ့မ့ၢ်ကန့ၣ် ခဲမုၢ်ဆ့ၣ်ဒီး ယကလဲၤကွၢ် ယကလဲၤတဲပျးဒုးနီၤ. လၢတဲမုၢ်ဆ့ၣ်ဒီးတဂီၤန့ၣ် ဝဲလဲၤပျၢ်လီၤဒ်စီၤပၤဆီဒုးဝံၤ ပျၢ်လီၤဆီဝံၤလၢၤဝဲန့ၣ်ဒုး ဝဲလဲၤဃီၤလၢ တဲစီၤပၤအအိၣ်န့ၣ် ဝဲလဲၤဃီၤလၢတံၤစီၤပၤအအိၣ်န့ၣ်နီၤ ဝဲဘါဝဲတံၤစီၤပၤန့ၣ်နီၤ ပှၤဝဲတဲဝဲတံၤစီၤပၤဧၢနီၤ မၤတဘၣ်ဘၣ်တဲဝဲ အဒုးဝံသးစူၤနီၤ ယဖံဒုး ဘၣ်ဒီးတၢ်ဖံးတၢ်မၤဒုးအိၣ်ထီၣ်ဒီးညီတစဲးဖိယံၤဘၣ်ဒီး ဒီးမ့ၢ်အိၣ်ဒီးက့ၤမၤစၢၤအီၤယါ တဲဝဲတဘၣ်တၢ်နီတမံၤဘၣ်. ဒီးလၢခဲမုၢ်ဆ့ၣ်ဒီးဘၣ်ဒီး ယကဟဲပျၢ်လီၤန့ၢ်က့ၤနၤဒီးဆီဒီးခဲမဟါဒီး နဖီၣ်က့ၤအီၤန့ၣ်နီၤ မၤက့ၤလၢနပျဲၢ်ဖိနဘီၣ်ဖိဖီၣ်န့ၢ်က့ၤနၤန့ၣ်တဲဝဲ ဒီး ခဲမဟါဒီးယကမၤက့ၤဒ်သိးလၢယပျဲၢ်ဖိ ယဘီၣ်ဖိဝဲဖီၣ်န့ၢ်က့ၤနၤဒ်တဲဝဲ. ပှၤဖဲန့ၣ်ဆၢကတီၢ်န့ၣ်ဒီး ဝဲဟးက့ၤဝဲဒၣ်န့ၣ် ဝဲဟးက့ၤဝဲဒီး ဝဲလဲၤဒီးလၢနတဲ ဆီဃါက့ၤဝဲတၢ်ပူၤဆူန့ၣ်နီၤ တထံၣ်ညါန့ၣ် ဒီဖံလံၤခံဂၤန့ၣ်နီၤ ခူၣ်ဒၣ်လံ ခူၣ်ခူၣ်ခူၣ် ပှၤတထံၣ်ညါန့ၣ် တၢ်ဖျါညီလၢနတဲ ကတံၤဖျၢၣ်နီၤနီၤ ဝ့ၢ်နီၤ ဒီးဖံတဲဝဲ မတၤဒုဖျၢၣ်လဲၣ် ဘၣ်ထံၣ်ဘၣ်နီတဘျီလဲၣ်တဲဝဲ. ပှၤတထံၣ်ညါန့ၣ် ဝဲထုးထီၣ်ရိနီၤ ထုးထီၣ်ဝဲရိဒီးဝဲ ဃဲၣ်လီၤကွၢ်ဒၣ်ခိၣ်ဃဲ ဃဲဃဲနီၤ ဝဲဃဲၣ်လီၤဝဲကွၢ်ဒၣ်ဒီး ပှၤအ့ဒီး ကတံၤတဖျၢၣ်အပူၤဒုးအိၣ်မးထဲက့လဲၤလဲၤဒီး ပှၤတထံၣ်ညါဒီးဝဲကွၢ်ဒၣ်ဒီး နီၤ သူၣ်ခုသးခုနီၤ ဝဲဟးက့ၤကၠီၤထီၣ်ဝဲဒၣ်လၢ တဲအဒၢးန့ၣ် ဟးက့ၤကၠီၤဒီးပာ်ဃာ်ဝဲဒၣ်ဃဲ နီၤ တထံၣ်ညါဒီးပှၤဖိဃဲဒုးဆိကမိၣ်ဒီးဝဲ ယၤဒုးတဘျီညါဒုးနီၤ ယမ့ၢ်တဖံးနီၤ ယမ့ၢ်တမၤလၢၤဘၣ်သ့ၣ်ဒုးတလိၣ်ဘၣ်နီၤ တထံၣ်ညါဒုး ယစ့အိၣ်ပှဲၤလံဒုးနီၤ ယအီၣ်သ့ ယအိၣ်သ့လီၤမၢ်နီၤ. ပှၤနီၤ မုၢ်ဆ့ၣ်ထီၣ်ဒီးတဂီၤဒီးဝဲလဲၤဝဲဒၣ်လၢတံၤစီၤပၤအအိၣ်န့ၣ်နီၤ ဝဲလဲၤဝဲဒၣ်လၢတံၤစီၤပၤအအိၣ်န့ၣ်နီၤ ပှၤတဲဝဲတံၤစီၤပၤဧၢနီၤ မဟါဒုး ဟဲတချုးလၢာ်န့ၣ်တဲဝဲ ဘၣ်နီတမံၤဘၣ်နီၤ တံၤစီၤပၤန့ၣ် တၢ်တဲအီၤ ယဖီၣ်က့ၤမဟါဝံၤလံ အိၣ်တ့ၢ်ကလဲၤနမူဒါလီၤ တဲဝဲတဂီၤညါပျၢ်လီၤက့ၤ ပှၤနီၤ ဒ်သိးလၢနတဲဖိဃဲနီၤ အစ့အိၣ်နီၤ စ့အိၣ်လံန့ၣ် တထံၣ်ညါန့ၣ် ကပှ့ၤဝဲဒၣ်ဒ်သိးလၢ ဒူပူၤသဝီပူၤဒုးပှ့ၤဝဲဒၣ်တဘူၣ်ဘၣ်နီၤ ဖိဃဲ ဒီးဖံန့ၣ်နီၤ မ့ၢ်ပှၤလၢ နီၢ်ဖှီၣ်နီၢ်ယာ်ဒီးဘၣ်ပျံၤဝဲနတဲဒူဖိသဝီဖိတဂၤန့ၣ်ဒိၣ်မးနီၤ ခဲကီးတမ့ၢ်ဟးပှ့ၤဝဲဒၣ်လၢအစ့ ဒ်သိးလၢဒူပူၤသဝီပူၤဒီးနီၤ ပှၤမ့ၢ်သ့ၣ်ညါလၢကျိအိၣ်စ့အိၣ်ဒီးဒုး ပှၤမ့ၢ်ဟဲတမျၢ်လီၤဒုးဝံၤလံနီၤ တထံၣ်ညါန့ၣ် ဝဲကပှ့ၤဝဲဒၣ်န့ၣ် ဝဲကၠီၤထီၣ်ဝဲဒၣ်ဒီးအစ့ညၣ်န့ၣ်နီၤ တဘ့ၣ်အခံဘ့ၣ်အဒီးဝဲလဲၤဝဲဒၣ်ဒ်သိးလၢနတဲစီၤပၤဖိမုၣ်အိၣ်န့ၣ်နီၤ လဲၤကိးဝဲဝ့ၢ်ခွါမုၣ် ဝ့ၢ်ခွါမုၣ် ဟၢ တၢ်ကိးဆၢ ပှၤတမ့ၢ်ဘၣ်အံၤနီၤ ဒီး ဘၣ်ဃးလၢတၢ်တနံၤညါန့ၣ် တဲဝဲ နလဲၤပှ့ၤဒုးအီၣ်ဂ့ၤဧါလၢ တဲဝဲလၢယဖံတၢ်ဒ် တဲဝဲခဲမဟါဒီး ယမ့ၢ်က့ၤဒီးယက့ၤကၠီၤတဲဝဲ ဒီးနကလဲၤပှ့ၤမး တဲဝဲကၠီ အါ တဲဝဲယလဲၤပှ့ၤတဘူၣ်ဘၣ် ခဲကီးယမ့ၢ်လဲၤပှ့ၤဒီးပှၤမ့ၢ်သ့ၣ်ညါလၢ ယကျိအိၣ်လၢယစ့အိၣ်ဒီးခဲကီးဒုး မၤတသ့မၤတဘၣ်ဘၣ်နီၤ ပှၤမ့ၢ်လဲၤကူၣ်သံ ပှၤမ့ၢ်လဲၤမၤသံပှၤဒီးဝံၤလံ တဲဝဲ ဒီးတဲဝဲ မ့မ့ၢ်ကန့ၣ်ဟီန့ၣ်တလိၣ်ဘၣ်တဲဝဲ ယကလဲၤပှ့ၤပာ်နၤ လဲၤပှ့ၤန့ၢ်ဝဲဒၣ်ဒီး အဖံန့ၣ်ဘုဘ့ၣ်ဟုသးဒီး မိၢ်ဂ့ၤအံသၣ်တစဲးဖိတမှဲးဖိဝဲဒီး ပှၤဝဲက့ၤကၠီၤန့ၢ်ဝဲဖိၣ်ဃဲန့ၣ် လၢမုၢ်ဟါလီၤဝဲဒီးဖိၣ်ဃဲဒီးဟးက့ၤကၠီၤဝဲဒၣ်န့ၣ်နီၤ ဒ်သိးလၢနတဲစီၤပၤဖိမုၣ်ဒီး ပှၤ ကွၢ်ဒုးလီၤတိၢ်လီၤဆီယၤ ဖိၣ်ဃဲဒီးတဂၤဒီးလၢညါဒီးယတထံၣ် အကျိအိၣ်အစ့အိၣ်နီတဘျီဒီး တဘျီညါဒီး အိၣ်မးလၢကျိ အိၣ်မးလၢစ့တၢ်ဒီး မ့ၢ်ဟဲခဲမုၢ်ဆ့ၣ်ဒီး ယကစးပၠးဝဲထံၣ်ဧါနၤနီၤ. ပှၤမုၢ်ဆ့ၣ်ထီၣ်ဒီးဖိၣ်ဃဲန့ၣ်ဒုး တလဲၤတက့ၤနီတကၠိၢ်လၢၤဘၣ်နီၤ တုၤလၢဝဲပီတကိးဒီးစီၤပၤဖိမုၣ်န့ၣ်နီၤ နံၣ်ယဲၢ်လါအဝဲန့ၣ် ဝဲလဲၤလိာ်ကွဲဖဲန့ၣ် လဲၤကဲန့ၢ်ဝဲတဲစီၤပၤပျဲၢ်ဒုးဖဲန့ၣ်နီၤ. ပှၤတထံၣ်ညါန့ၣ် မုၢ်အခီဖိၣ်ဃဲဟဲတုၤဒီးလံနီၤ. ဖိၣ်ဃဲဟဲတုၤတထံၣ်ညါန့ၣ်ဒုးနီၤ ပှၤတဲဝဲဒၣ် ဒ်သိးလၢနတဲစီၤပၤဖိမုၣ်န့ၣ်နီၤ တၢ်စးအီၤတမ့ၢ်ဘၣ် အဒုးတဲဝဲခွါဖိၣ်ဃဲဧၢ, ယကစးနၤလိၤလိၤ ပှၤတဲဝဲ တဲယၤတီတီနီၤ တဘၣ်တၢ်နီတမံၤဘၣ်တဲဝဲ. ခါန့ၣ်ဒုးတဲဝဲ တမ့ၢ်ဘၣ် နၤဒုးဘၣ်ဒီး လီၤဂာ်မးလၢနကျိအိၣ်နစ့အိၣ်ထီၣ်လံလဲၣ်နၤတဲဝဲ. အုနီၤ ယမ့ၢ်တဲနၤလိၤလိၤဒုးတဲဝဲ ပှၤယကျိယစ့အိၣ်မးတဲဝဲ, လၢယဆီလံာ်ဒိတဘ့ၣ်န့ၣ်အဃိလီၤတဲဝဲ. မ့တမ့ၢ်လၢယဆီလံာ်ဒိတဘ့ၣ်န့ၣ်အဃိဘၣ်နီၤ ယကျိတအိၣ်ထီၣ်ယစ့တအိၣ်ထီၣ်ဘၣ်တဲဝဲ. တဘၣ်လီၤတဲဝဲ နဆီလံာ်ဒိတဘ့ၣ်န့ၣ် တဒံးဘၣ်ဂ့ၤဘၣ်ဒီး ဆီဃါတဘ့ၣ်န့ၣ်ညါနီၤ ဆီဃါတဘ့ၣ်န့ၣ်ဒီး ဝဲဟဲအ့ၣ်ဝဲယဆီလံာ်ဒိတဘ့ၣ်န့ၣ် ကိးမုၢ်နံၤ ကိးမုၢ်နံၤဒီးပှၤ ယအိၣ်ခိးကွၢ်ခိးကွၢ်ဒီးတဲဝဲ ဝဲက့ၤဝဲညါလၢနတဲတၢ်ပူၤတဆူန့ၣ်, ဝဲက့ၤဝဲလၢတၢ်ပူၤတဆူန့ၣ်ဒီး ဆိကမိၣ်သးဒီးယကလဲၤခူၣ်ဒံး, ယခူၣ်ခူၣ်ခူၣ်ဒီးယဖံခံဂၤန့ၣ်တဲဝဲ, ယခူၣ်တကၠိဖိဒီး ဖျိးညါလၢနတဲကတံၤတဖျၢၣ်, ဖျိးထီၣ်ညီလၢကတံၤတဖျၢၣ်န့ၣ်ဒုး အပူၤန့ၣ် အိၣ်ညီလၢစ့ညၣ်န့ၣ်လဲၤလဲၤတဲဝဲ, ခိၣ်ဃိဒီးဒုး ပှၤ တုၤလၢယဟးက့ၤကၠီၤတုၤလၢယဒၢးအီၤန့ၣ်ဒီး ယဟးတဲဒ်သိးဒူဖိတဝီဖိမးန့ၣ် ယတဲတဘူၣ်ဘၣ်တဲဝဲ, ယမ့ၢ်တဲခဲကီးန့ၣ် ကသူၣ်က့ၣ်ကသးကါယၤဒီးခဲကီးဒီး ကဟဲမၤသံဘၣ် ယၤယဖံဒီး တဲဝဲ, မ့မ့ၢ်ကန့ၣ် တဘၣ်တၢ်နီတမံၤဘၣ် တဲဝဲ. ပှၤ နထံၣ်ညါဝဲတဲပၠးဝဲစီၤပၤဖိမုၣ်န့ၣ်ဝံၤလံ, စီၤပၤဖိမုၣ်န့ၣ်နီၤ, တၢ်ဝဲနၢ်ဟူလၢဖိၣ်ဃဲတဲပၠးယၤန့ၣ်ဝံၤဒီး တၢ်ဒုးဘၣ်က့ၤတဲဘၣ်ညီအပၢ်တစဲးဖိဘၣ်ဒီး, မ့ၢ်တက့ၤတဲဘၣ်ဘၣ်ဒီး ဘၣ်ဒီးအိၣ်ဝဲတမၢယဲဘၣ်နီၤ. တထံၣ်ညါန့ၣ်နီၤ ဝဲက့ၤထီၣ်ဝဲဒၣ်လၢအပၢ်အအိၣ်န့ၣ် ပှၤတဲဝဲပၢ်ဧၢ, ပှၤတမ့ၢ်ဘၣ်တဲဝဲ, ခဲအံၤန့ၣ်ဒုး ယခွါဖိၣ်ဃဲဒၣ်ဒီး အကျိအိၣ်ဒီးစ့အိၣ်ဒီးလံတဲဝဲ, ဒီးအကျိအိၣ်အစ့အိၣ်ဒီးဖဲလဲၣ်နၤဖိမုၣ်တဲဝဲ, အဟဲဖံးဟဲမၤမတၤဖဲပအိၣ်ဒီးကိးမုၢ်နံၤကိးမုၢ်နံၤလၢ တထံၣ်မးအကျိအိၣ်အစ့အိၣ်နီတဘျီတဲဝဲ, လၢအခီၣ်ထံးန့ၣ်တဲဝဲပၢ်, နဟ့ၣ်ဘုၣ်အီၤ ဘၣ်ဃးလၢဆီလ့ၤဒိတဘ့ၣ်န့ၣ်ဒ်ဧါ, နဟ့ၣ်ဘုၣ်အီၤလၢဆီလ့ၤဒိတဘ့ၣ်န့ၣ်ဝဲန့ၣ်နီၤ, ဆီလ့ၤဒိတဘ့ၣ်န့ၣ်လီၤ အတၢ်ထီၣ်ဒိၣ်ထီၣ်တဲဝဲ, မ့ၢ်ဝဲလဲၣ်နၤဖိမုၣ်တဲဝဲ, အါ မ့ၢ်ဝဲတဲဝဲ, ဒီးအတၢ်စ့န့ၣ်အိၣ်ဖးအါတဲဝဲ, တၢ်စ့အိၣ်မးတကတံၤမးတဲဝဲ, လီၤဘၣ်တကတံၤဒုး, မ့မ့ၢ်ပှၤကညီလၢ အီၣ်ကျိအီၣ်စ့မ့ၢ်သ့ဒုးနီၤ အီၣ်ဝဲတကတူၢ်ဖးယံၤနီၤ သူဝဲဒၣ်လၢအဂ့ၢ်ဘၣ်ကျိၤလဲၤမ့ၢ်သ့န့ၣ်မးတဲဝဲ, အီၣ်ဝဲမ့ၢ်တသ့သူဝဲမ့ၢ်တသ့ဘၣ်ဒုးနီၤ ပှၤလၢ အီၣ်ဝဲမ့ၢ်လဲၤဝဲဒုး လၢခံဒုးနီၤ ကဃုဘၣ်က့ၤဝဲကိးယဲလီၤ, ခီဒုးတဘၣ်တၢ်နီတမံၤဘၣ်တဲဝဲ, ကစၢ်မၤဝဲဘၣ်နီၤ တၢ်လၢယဖိဒိၣ်ဖိၣ်ဃဲန့ၣ်တဲဝဲ, တထံၣ်ညါန့ၣ်ဝဲန့ၣ် ဒ်သိးလၢတံၢ်စီၤပၤန့ၣ်နီၤ ဟ့ၣ်ဂံၢ်ဟ့ၣ်ဘါထီၣ်နတဲဖိၣ်ဃဲယဲ, ပှၤနီၤ မ့မ့ၢ်လၢနတဲ ဝဲတဲပၠးစီၤပၤဖိမုၣ်ဝံၤအီၤန့ၣ်နီၤ ဖိၣ်ဃဲန့ၣ်နီၤ ဆိကမိၣ်ဒၣ်တမုာ်ဘၣ်နီၤ ဆိကမိၣ်ခဲကီးဒီး မ့ၢ်စီၤပၤဒီးကဟဲဟံးဒီးယတၢ်နီၤ, တထံၣ်ညါန့ၣ် ဘၣ်တနံၤန့ၣ် ဝဲတဲဝဲဖံန့ၣ် ဖံဧၢ, ဘၣ်ဃးလၢစ့တလိၣ်တဲဝဲ, ပကခူၣ်လီၤဘၢညီလၢ တဲဝဲဒ်သိးလၢဟီၣ်ခိၣ်လာ်တဲဝဲ ပကပာ်လီၤဘၢဖဲန့ၣ်ဃဲလီၤတဲဝဲ, ခဲကီးဒီးပှၤ ယတဲဘၣ်ဒ်သိးစီၤပၤဖိမုၣ်ဒုးဝံၤလံတဲဝဲ, ယတဲဘၣ်ဒ်သိးစီၤပၤဖိမုၣ်ဝံၤဒီး ဝဲမ့ၢ်က့ၤတဲဘၣ်အပၢ်ဒီး ခဲကီးဒီးအပၢ်ဒီး မ့ၢ်သးလီမ့ၢ်သးကွံဒီး မ့ၢ်ဟဲဃ့ဒီးဒုးမၤတဘၣ်ဘၣ်တဲဝဲ, အဒုးယခူၣ်လီၤပာ်လၢဒ်သိးဟီၣ်ခိၣ်လာ်န့ၣ်, အၢဒီးတဲဝဲ မ့ၢ်ခူၣ်လီၤပာ်ဒီးခူၣ်လီၤပာ်ယၤနီၤ, တထံၣ်ညါန့ၣ် ဝဲခူၣ်လီၤဝဲဒၣ်ဖဲနတဲဒဲဃၢၤန့ၣ်နီၤ ခူၣ်လီၤဝဲဒုးဝးဘၢဝဲဒၣ်လၢကနၤနီၤ, ထံၣ်ညါန့ၣ် ပှၤနီၤ ဖိၣ်ဃဲဒုးဝးဘၢဃာ်ဝဲဒၣ်နတဲစ့တကတံၤန့ၣ်လၢဟီၣ်ခိၣ်လာ်န့ၣ် မုၢ်ဆ့ၣ်ထီၣ်ဒီးဝဲဒုးမၤဝဲဒၣ်သးဒ်သိးလၢပှၤနီၢ်ဖှီၣ်ပှၤနီၢ်ယာ်ဒီးလဲၤမၤဝဲဒၣ်လၢနတဲစီၤပၤအိၣ်န့ၣ်နီၤ မၤဝဲဒၣ်ဖဲန့ၣ်ဒုးထီၣ်ဘးညီတနွံယဲနီၤ, ထီၣ်ဘးညီတနွံဝဲတဲဝဲတံၢ်စီၤပၤန့ၣ် ပှၤတံၢ်စီၤပၤဧၢ ဘၣ်ဒီး ဘၣ်ဃးလၢနတၢ်ဖံးတၢ်မၤလၢယမၢ ကွၢ်န့ၢ်နဆီခါဒုး ဘၣ်ဒီးယကွၢ်နၤဒုးနံၣ်ညီလၢ 6 နံၣ်ဧါ 7 နံၣ်ဧါဒုး ပှၤယကွၢ်ဒုးဘျဲအီၤလံနီၤ, ဒီးစးထီၣ်မုၢ်နံၤတခါဆူညါဒုး ယကဘၣ်ကွၢ်က့ၤလၢယဖံတၢ်နီၤ, ယဖံနီၤ မ့ၢ်ပှၤတဂၤလၢသူၣ်က့သးပှၢ်လံနီၤ, တထံၣ်ညါဒုးဟူးတကဲဝးတကဲလၢၤဘၣ်ဒီး ယကဘၣ်အံးဆွဲကွၢ်ဆွဲက့ၤအီၤနီၤ, မ့ၢ်ဘၣ်ဃးလၢနဆီတလိၣ်ဒီးတဲဝဲ, နဃုန့ၢ်က့ၤဒ်သိးလၢနပျဲၢ်လၢအဂုၤအဂၤန့ၣ်တဲဝဲ, ဒ်သိးလၢနပျဲၢ်လၢအဂုၤအဂၤကွၢ်နၤမ့ၢ်အိၣ်ဒီးမ့ၢ်ကွၢ်န့ၢ်က့ၤနၤ, မ့မ့ၢ်ယၤဒုးဘၣ်ဒီးဒုး ယကပျၢ်စု ယကပျၢ်ခီၣ်ဖဲလီၤနီၤ, တဲဝဲတံၢ်စီၤပၤဧၢ. အၢဒီးနီၤ တံၢ်စီၤပၤတဲအီၤ တဘၣ်တၢ်နီတမံၤဘၣ် ဖိဒိၣ်ဖိၣ်ဃဲ ဆီသ့ၣ်တဖၣ်န့ၣ် သးဃုက့ၤသးပျဲၢ်လၢသီဘၣ်လီၤတဲဝဲ, က့ၤဆွဲကွၢ်ဆွဲက့ၤလၢနဖံန့ၣ်တဲဝဲ. တထံၣ်ညါဝဲန့ၣ် ဝဲတဲပၠးဝဲဒၣ်နတဲစီၤပၤဝံၤအီၤန့ၣ် ဝဲဟးက့ၤအိၣ်က့ၤဝဲဒၣ်လၢအဟံၣ်န့ၣ်, ဝဲတလဲၤလၢနတဲစီၤပၤဖိမုၣ်အိၣ်လၢၤဘၣ်နီၤ, တထံၣ်ညါန့ၣ် ဝဲအိၣ်ဝဲဒၣ်လၢဒၢးဒီးကွၢ်က့ၤဝဲဒၣ်အဖံန့ၣ်နီၤ, ပှၤတထံၣ်ညါန့ၣ် စီၤပၤဖိမုၣ်န့ၣ်နီၤ မ့ၢ်တထံၣ်ဘၣ်ဖိၣ်ဃဲဘၣ်ဒုးနီၤ ဘၣ်ဒီးအိၣ်ဝဲတမုာ်ယံၤဘၣ်နီၤ, ဖဲတၢ်တသီတၢ်ခံသီ ဖဲတၢ်တနွံတီၢ်ပူၤနီၤ ပှၤတၢ်စးထီၣ်ဂဲၤလိာ်ကွဲလိာ်သးလၢနတဲလၢနီၢ်ဆံးဆံးနီၤ, တညီလၢနတဲမုၣ်ကနီၤဖိသၣ်ခွါထီၣ်ဒ်သိးသိးဝဲဒီး ပှၤဘၣ်အိၣ်လီၤဖးလိာ်သးယါဒုး ဘၣ်ဒီးအိၣ်ဝဲဒၣ်တမုာ်ယံၤဘၣ်နီၤ, ဒ်သိးလၢနတဲတၢ်တနံၤန့ၣ်နီၤ စီၤပၤဖိမုၣ်န့ၣ် ဃ့ဒၣ်အခွဲးလၢနတဲအမိၢ်အပၢ်အိၣ်န့ၣ်နီၤ, မိၢ်ပၢ်ဧၢ, တဲဝဲ ခါကန့ၣ်ဒုး ယခွါဖိၣ်ဃဲဒၣ်နီၤ တဟဲလၢယအိၣ်နီတဘျီလၢၤဘၣ်တဲဝဲ, မ့ၢ်အအိၣ်က့ၤဖဲလဲၣ် လဲၤအိၣ်က့ၤဖဲလဲၣ်နီၤ ယကြၢးတဘၣ်ယဘၣ်တဲဝဲ, ဒီးယဆိကမိၣ်သးလၢ စးထီၣ်ခဲမုၢ်ဆ့ၣ်ဒီး ယကလဲၤဟးပၠးဝဲလၢဒ်သိးလၢအအိၣ်ဒံးတဲဝဲ. အါ နလဲၤဟးလၢအအိၣ်သ့ကလဲၣ်နၤဖိမုၣ်, ပှၤဝဲပှၤကဲလၢပှၤဖိၣ်ဃဲ လၢပှၤမိၢ်တအိၣ်ပှၤပၢ်တအိၣ် ပှၤအိၣ်ဒီးပှၤဖံခံဂၤဒီး နကလဲၤဟးလၢအအိၣ်ဒီး နလဲၤဟးသ့ဝဲလဲၣ်တဲဝဲ, တမ့ၢ်ပှၤတုၤသိးထဲသိးဒီးနၤဒီးတဲဝဲ, နဒၣ်ဒီးနကူသီဂ့ၤဒီး နကလဲၤဟးလၢအအိၣ်ဒီး ပှၤဘၣ်ဒီးနလဲၤဟးတသ့ဘၣ်တဲဝဲ. အၢ ဒီးနလဲၤဟးတသ့ဒီးကလဲၣ်နၤတဲဝဲ, အဒုးတဲဝဲမၤယၤတဲဝဲမိၢ်ပၢ်, ယမ့ၢ်လဲၤလၢအအိၣ်သ့ၣ်ဒီး ယကလဲၤဒ်သိးလၢ ယၤသ့ၣ်န့ၣ် ယကလဲၤဒ်သိးလၢပှၤဖိၣ်ဃဲ အစတၢ်ယဲလီၤတဲဝဲ, ယကလဲၤဒ်သိးလၢပှၤဖိၣ်ဃဲလဲၤကၤဒီးကူဒီးကၤညါပြဲးဒီးနံၣ်ညါပြဲးယါန့ၣ်သ့ၣ်ကဲလီၤနီၤ, တဘၣ်တၢ်နီတမံၤဘၣ်, ဒီးယမ့ၢ်လဲၤယါန့ၣ် မ်သုကဟ့ၣ်ယၤတၢ်ခွဲးတၢ်ယာ်ယါတဲဝဲ. ပှၤတထံၣ်ညါန့ၣ် အပၢ်တယာ်တယာ်တၢ်ဒုးမၤသ့မၤဘၣ်ဒီးပယါလီၤနီၤ, ဖိမုၣ်ဒီးအိၣ်တဂၤဒီး မ့ၢ်တမၤယါန့ၣ်ဝဲဒီး ခဲကိာ်ဒီးကသူၣ်ဒိၣ်ကသးဖျိးဝဲဒီး ခဲကိာ်ကဟးမၤကြီဒီးအသးနီၤ, တထံၣ်ညါဝဲန့ၣ် အပၢ်တဲအၢ န့ၣ်လီၤဖိမုၣ်တဲဝဲ, နမ့ၢ်လဲၤယါန့ၣ်ဒီး ပၢ်ဒီးပၢ်အၢၣ်လီၤနၤလီၤ. ပှၤနီၤ တထံၣ်ညါန့ၣ် စီၤပၤဖိမုၣ်ဒီး ပှၤသူၣ်ခုသးခုဝဲဒၣ်ဂ့ၤမးနီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ အပၢ်န့ၣ်မၤန့ၢ်အီၤဒီးဆ့ကၤညါပြဲးတဘ့ၣ် ဒီးနံၣ်ညါပြဲးတဘ့ၣ်နီၤ တထံၣ်ညါန့ၣ်နီၤ ဒုးဘၣ်အၢထီၣ်ဒၣ်မဲာ်သၣ်ပူၤစဲးပူၤစဲးဝဲန့ၣ် တထံၣ်ညါန့ၣ်ဒီး ဝဲ ကူထီၣ်ကၤထီၣ်ဝဲဒီးဝဲလဲၤ အဝဲလဲၤလဲၤလဲၤတုၤလၢ တဲဒူပူၤတဝီပူၤန့ၣ်နီၤ စံးဝဲဒၣ် ပှၤတဲဝဲမုၢ်ဂၤဖါတံၢ်ဧၢ တဲဝဲ ဘၣ်ဃးလၢဖိၣ်ဃဲဆီလံၤဒိတဂၤန့ၣ် မ့ၢ်သုသ့ၣ်ညါဘၣ်ယၤ တဲဝဲ ဒီးဖိၣ်ဃဲဆီလံၤဒိတဂၤန့ၣ် ကးမၤမတၤလဲၣ် ဖိဒိၣ်မုၣ် ဘၣ်ဒီးနၤဒီးဖိၣ်ဃဲဆီလံၤဒိဒုး ဘၣ်ဒီးပတီၢ်ဒုးတုၤသိးသၢလီၤ. ကးယၤရ့ ကးယၤရ့ တဲဝဲ ယသ့ၣ်ညါသ့ၣ်ဒုးဘၣ်ဒီးယတဲပၠးနၤနမုာ်ဘၣ်အံၤ တဲဝဲ ပှၤတထံၣ်ညါန့ၣ် ဝဲဟးကးကညီန့ၣ်နီၤ ပတဲဘၣ်အီၤဘၣ် ဝဲလဲၤကးဒ်သိးလၢ နတဲ ပှၤကညီလၢအဲၣ်ဘၣ်ဖိၣ်ဃဲဆီလံၤဒိဒုးအိၣ်ဒီးတနီၤယံၤနီၤ တထံၣ်ညါအံၤ ဝဲလဲၤကးဝဲပှၤတမ့ၢ်အီၤအံၤနီၤ မုၢ်ဂၤဖါတံၢ်ဧၢ တဲဝဲ လၢပှၤကိးဝဲဖိၣ်ဃဲဆီလံၤဒိတဂၤန့ၣ်ဒုး မ့ၢ်နသ့ၣ်ညါဘၣ်ယၤ. ဒီးဖိၣ်ဃဲဆီလံၤဒိဒုးသ့ၣ်ညါမၢ် ဖိဒိၣ်မုၣ် တဲဝဲ ဘၣ်ဒီးယတၢ်မနုၤလီၤ တဲဝဲ ဒီးနဲဒၣ်ဒီးနအိၣ် နဟဲဖဲလဲၣ်နၤ တဲဝဲ. ယဒၣ်န့ၣ် ယအိၣ်ယဟဲလၢသဝီလၢဃၣ်ဃၢၤတဖျၢၣ်ဒီး ဒီးနကးဖိၣ်ဃဲဆီလံၤဒိဒီး ဘၣ်ဒီးယတၢ်မနုၤလဲၣ်. ဒီးယကလဲၤဟးညီလၢ အအိၣ်ထံၣ် တဲဝဲ. ဒီးအဒၢးဒုးအိၣ်ဖဲ တဲ တၢ်ဃၢၤန့ၣ်လဲၣ် တၢ်ပှၤန့ၣ်ဒုး ပှၤကညီဒ်သိးလၢတၢ်အိၣ်တၢ်ယၢၤသ့ၣ်တဖၣ်န့ၣ်ဒီး ကွၢ်တမုာ်ဘၣ်ဒီး ကဟးက့ၤအိၣ်လၢဒ်သိးလၢဒူပူၤသဝီပူၤအီၤဒီး ပှၤတအဲၣ်ဘၣ်မး တဲဝဲ ဒီးကစၢ်အိၣ်ဝဲဒၣ်လၢတၢ်ဃၢၤန့ၣ် တဲဝဲ. တလိၣ်ဘၣ် တဲဝဲ ဒီးခါန့ၣ်ဒုး ယကလဲၤလၢအအိၣ်ဒံး. တထံၣ်ညါန့ၣ် ဝဲဟးထီၣ်ဒီးဝဲလဲၤဝဲန့ၣ် အဝဲလဲၤလဲၤတုၤလၢ တဲဖိၣ်ဃဲဆီလံၤဒိအဒၢးခီၣ်ထံးအီၤန့ၣ် ဝဲထံၣ်ထီၣ်ဝဲဒၣ်နတဲဖိၣ်ဃဲဆီလံၤဒိန့ၣ်နီၤ စီၤပၤဖိမုၣ်န့ၣ် ပှၤနီၤသူၣ်ခုသးခုဝဲဂ့ၤမးနီၤ ပှၤ တထံၣ်ညါန့ၣ်ဝဲန့ၣ် မ့မ့ၢ်လၢဖိၣ်ဃဲဆီလံၤဒိကွၢ်ဒၣ်ဒီးအ့ဒီး မ့ၢ်ယမရၤပိာ်မုၣ်ဒီးဟဲကူဟဲကၤညါပြံညါပြဲးတဂၤလဲၣ်နီၤ တၢ်ဟဲဘူးထီၣ်ဘူးထီၣ်ကွၢ်ဒၣ်ဒ်အ့ ဘၣ်လၢတဲစီၤပၤဖိမုၣ် ပှၤတထံၣ်ညါန့ၣ် ကးဝဲခွါမုၣ် ဒီးနအိၣ်နဟဲမးလံ တဲဝဲ နမိၢ်နပၢ်သ့ၣ်ညါယၤ တဲဝဲ ခဲကီးဒုးနမိၢ်နပၢ်မ့ၢ်သ့ၣ်ညါမးတပ့ၢ်ဘၣ် တဲဝဲ. ပှၤနီၤတထံၣ်ညါန့ၣ် ဒ်သိးလၢတဲ စီၤပၤဖိမုၣ်န့ၣ် တၢ်တဲအီၤ တဘၣ်တၢ်နီတမံၤဘၣ် ခွါ တဲဝဲ ကလိလိလၢယကဟဲလၢနအိၣ်ဒုးနီၤ ယဃ့ယခွဲးဒ်သိးလၢ တဲဝဲ လၢယမိၢ်ယပၢ်အိၣ်ဒုးဝံၤလံ တဲဝဲ ယမ့ၢ်ဟဲကူဟဲကၤဒ်သိးလၢ ကူကၤလၢအဂ့ၤဟီန့ၣ်နီၤ တအဲၣ်ဝဲဒၣ်ဘၣ်နီၤ ခိၣ်ဃိန့ၣ်ဒီး မ့ၢ်ယဟဲကူဟဲကၤလၢ ကူကၤလၢညါမုၢ်ညါပြဲးယါလီၤ တဲဝဲ. ဒီးတဲဝဲတဘၣ်တၢ်နီတမံၤဘၣ်နီၤ. တထံၣ်ညါဝဲန့ၣ် ဝဲအိၣ်ဝဲဒၣ်ဒီးနတဲဖိၣ်ဃဲဆီလံၤဒိဖဲန့ၣ်နီၤ အိၣ်အိၣ်ဒီးမုၢ်ဟါလံဒီး အ့ဟ့ဒီးစီၤပၤဖိမုၣ်တဂၤန့ၣ်နီၤ တက့ၤလၢၤနီၤ အိၣ်ဒီးအိၣ် ဝဲမံတ့ၢ်လီၤဝဲဒၣ်ဖိၣ်ဃဲဆီလံၤဒိဖဲန့ၣ်နီၤ အိၣ်ဝဲဒၣ်ဖဲန့ၣ်န့ၣ် ခံသီသၢသီနီၤ ကွၢ်လိာ်သးမဲာ်နီၤ ခံဂၤန့ၣ်ဒီးမဲာ်တူၢ်ထူၣ် လိၤထီၣ်လိာ်သးကယီကယီလံယဲနီၤ ဒ်သိးလၢနတဲစီၤပၤဟီဒီး အ့ဟ့ဒီးတဲဝဲ ယဖိမုၣ်တဂၤဒုးနီၤ လဲၤညီလၢနတဲဖိၣ်ဃဲဆီလံၤဒိဒီး ခံသီသၢသီလံ တပၢၢ်ထီၣ်ဒ်လဲၣ်လၢတဲဝဲပရၤဒီး ပှၤမ့မ့ၢ်လၢဖိၣ်ဃဲဆီလံၤဒိဒုးနီၤ စီၤပၤဖိမုၣ်လဲၤလၢအအိၣ်သ့ၣ်ဒုးနီၤ ဝဲတမၤစိး ဝဲတမၤစၢၤနီတမံၤဘၣ်နီၤ ဖီၣ်စုဖီၣ်ခီၣ်နီတစဲးဘၣ်နီၤ. ဖိၣ်ဃဲဆီလံၤဒိန့ၣ်တူၢ်လိာ်ဒီးတၢ်အီၣ်တၢ်အီန့ၣ် တဲလၢလၢပှဲၤပှဲၤနီၤ အီၣ်ဘၣ်လၢဝံၣ် အီၣ်ဘၣ်လၢတဲလၢဝံၣ်လၢဘဲယဲလီၤနီၤ. ပှၤနီၤတထံၣ်ညါန့ၣ် တၢ်ခံသီတၢ်သၢသီတီၢ်ပူၤန့ၣ်နီၤ ကစီၤပၤဒုးမၢလီၤပျဲၢ်ဖိဘီၣ်ဖိလံ. ကဲ ပျဲၢ်ဖိဘီၣ်ဖိတဲဝဲ နလဲၤကွၢ်စူၣ်ပၠးန့ၢ်ဝဲယၤလၢယဖိမုၣ်တဂၤထံၣ် အ့ဟ့ဒီးနီၤ တၢ်ခံသီတၢ်သၢသီတီၢ်ပူၤဒီး တထံၣ်လၢဟးက့ၤဒီးတဲဝဲ ဒီးတဲဝဲအီၤဒီးသးကလဲၤ ဖဲတနံၤတခွဲးအဂီၢ်ဒီးနီၤ တုၤခါဒီးတထံၣ်ပၢၢ်ထီၣ်လၢကလဲၣ်ခီလဲၣ်နီၤ တဲဝဲပှၤတထံၣ်ညါန့ၣ်နီၤ ပျဲၢ်ဖိဘီၣ်ဖိလဲၤဝဲဒၣ်န့ၣ် ဝဲလဲၤခီခီကးပှၤညီလၢတဲဒူပူၤသဝီပူၤခီခီနီၤ ကးကးအီၤဒီးပှၤဟ့ၣ်န့ၢ်ဝဲအီၤန့ၣ် ပှၤဟ့ၣ်န့ၢ်ဝဲန့ၣ်နီၤ လဲၤတုၤဝဲဒၣ်လၢတဲ ဖိၣ်ဃဲဆီလံၤဒိဒီးဖံမုၣ်မဲအိၣ်န့ၣ်နီၤ တမ့ၢ်ဘၣ်တဲဝဲ အအံၤတဲဝဲ ဖိဒိၣ်ဖိၣ်ဃဲဧၢနီၤ ဘၣ်ဃးလၢစီၤပၤဖိမုၣ်တဂၤဒုးနီၤ အိၣ်ဖဲလဲၣ်တဲဝဲ. အတၢ်အိၣ်ဖဲလီၤမၢ်တဲဝဲ ပှၤအဒုးတဲဝဲ အဒုးတဲဝဲကစၢ်မုၣ်ဧၢနီၤ နပၢ်ဒုးမၢနက့ၤလံတဲဝဲ ဒီးနတဲလၢနကဟဲတသီတခွဲးဒီး နကက့ၤလၢ ဒီးခါကန့ၣ်ဒုးနီၤ ထီၣ်ဘးညီလၢခံသီသၢသီလံတဲဝဲ နတက့ၤဒံး ခါကန့ၣ်ဒုး ပှၤမၤသ့မၤတဘၣ်ဘၣ်တဲဝဲ နပၢ်ဒုးမ့ၢ်ဟဲကိးက့ၤနၤ တထံၣ်ညါဝဲန့ၣ်နီၤ ဒ်သိးလၢစီၤပၤဖိမုၣ်နီၤ မၤတဘၣ်ဘၣ် အအံၤတဲဝဲခွါဧၢတဲဝဲ ဒီးနမ့ၢ်ချုးနမ့ၢ်ဒါန့ၣ်နီၤ လဲၤဃီၤဟးက့ၤလၢယအိၣ်န့ၣ်တဲဝဲ. နီၤ ယမ့ၢ်ချုးမးဒီးယကလဲၤဃီၤဟးလၢနအိၣ်တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ စီၤပၤဖိမုၣ်န့ၣ်ဟးက့ၤဝဲဒၣ်န့ၣ် ဟးက့ၤဟးက့ၤဒီးဟးက့ၤတုၤဝဲဒၣ်ဒ်သိးလၢနတဲ လၢပၢ်အိၣ်န့ၣ် ဟးက့ၤတုၤလၢပၢ်အိၣ်တဘျီညါဒီး ပၢ်စံးအီၤ ဒီးတမ့ၢ်ဘၣ်ဖိမုၣ် နတဲမ့ၢ်ယၤဟီဒုးဒီး နကလဲၤတသီခံသီဒီး ဒီးလၢနခွါဖိၣ်ဃဲဆီလံၤဒိအအိၣ်န့ၣ်ဒီးတဲဝဲ နလဲၤပသံးဒ်လီၤမးညီလၢ ပှၤသၢသီလွံၢ်သီလံဒီး ဘၣ်မၢက့ၤမးလၢယပျဲၢ်ဖိယဘီၣ်ဖိဒုးလဲၤကိးက့ၤနၤတဲဝဲ ဒီးနတၢ်ဒုး နလဲၤမံဃုာ်နလဲၤအီၣ်ဃုာ်ဒီးဒုးဝံၤလံဧါဒီးတဲဝဲ. နီၤ တၢ်လၢယခွါဖိၣ်ဃဲဆီလံၤဒိနီၤ မ့ၢ်ပှၤတဂၤလၢနီၤ အယိယိအတီတီလီၤ ပၢ်ဧၢ ပှၤန့ၣ်ဒုး မ့ၢ်ပှၤလၢနီၤ အသူၣ်ဂဲၤသးဝါလီၤပှၤန့ၣ်နီၤ တဖီၣ်ဘူးယုခီၣ်ဒုးနီတစဲးဖိဘၣ်တဲဝဲ. တၢ်မ့ၢ်တၢ်ဒုးနီၤ လၢပဝဲဒၣ်ခံဂၤနီၤ ပမ့ၢ်တဲလိၤလိၤနီၤ ပကွၢ်လိာ်သးဒုးဂ့ၤမးပၢ်. ဒ်သိးလၢ ယခွါဖိၣ်ဃဲန့ၣ်ဟီန့ၣ် မ့ၢ်ပှၤကညီလၢ သူၣ်ဂဲၤသးဝါ ပှၤယိယိလီၤတဲဝဲ. တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ ယလဲၤမံဒီးသ့ၣ်တဲဝဲ, လုၢ်အီၣ်လုၢ်အီယၤဒီးတၢ်အီၣ်တၢ်အီနီၤ အံးဆွဲကွၢ်ဆွဲယၤဒုးလၢပှဲၤလီၤတဲဝဲ. ပှၤတထံၣ်ညါန့ၣ် အပၢ်နၢ်ဟူဘၣ်ယၤဒုးဝဲဒီးနီၤ သူၣ်ခုသးခုယဲလီၤ. ဒီးလၢနတဲဖိၣ်ဃဲဆီလ့ဒိၣ်န့ၣ်နီၤ တၢ်တနံၤန့ၣ်နီၤ အဝဲဟဲဝဲဒၣ်ဒ်သိးလၢနတဲ တံၢ်ကၠီၤပၤအိၣ်န့ၣ်နီၤ အဝဲဟဲဝဲဒၣ်လၢတံၢ်ကၠီၤပၤအိၣ်န့ၣ်နီၤ ပှၤဝဲတဲပယါတံၢ်ကၠီၤပၤန့ၣ် ပှၤတံၢ်ကၠီၤပၤဧၢနီၤ ခါန့ၣ်ဒုးတဲဝဲမၤတသ့မၤတဘၣ်ဘၣ်တဲဝဲ, လၢနဖိမုၣ်နုၤလဲၤဟးလၢယအိၣ်ဒုးနီၤ ယတဲနၤလိၤလိၤလီၤတဲဝဲ, ယတဖီၣ်ဘၣ်စုအခီၣ်ဒုးနီတစဲးဘၣ်တဲဝဲ, ယအံးဆွဲကွၢ်ဆွဲအီၤဒုးမုာ်နီၤလီၤနီၤ တၢ်မ့ၢ်တၢ် မ့ၢ်တဲနၤလိၤလိၤဒုးနီၤ နဖိမုၣ်ဒီးကွၢ်ယၤဂ့ၤယဲ, ယၤသ့ၣ်ဒီးယကဲထီၣ်လၢဖိၣ်ဃဲလီၤမိၢ်ဒီးယမိၢ်တအိၣ်ယပၢ်တအိၣ်ဘၣ်ဒီး အဝဲသ့ၣ်ညါဝဲဒၣ်နီၤ, ဒီးယၤသ့ၣ်ဒီးယကွၢ်အီၤဒီးဂ့ၤယဲနီၤ ဒီးခါဆူညါဒုးဘၣ်ဒီးဒုး ပတဲနၤလိၤလိၤလီၤတံၢ်ကၠီၤပၤဧၢနီၤ ခါဆူညါဒုးနီၤ ပအိၣ်ဃုာ်ဆိးဃုာ်မ့ၢ်သ့နီၤ ပအိၣ်ဃုာ်ဆိးဃုာ်လီၤနီၤ. ပှၤတထံၣ်ညါန့ၣ် ကစီၤပၤဒုးတယာ်ဃာ်ခိၣ်ဃါခံဃဲဃဲဃဲ, တဲဝဲ တလိၣ်ဘၣ်တဲဝဲဖိဒိၣ်, နၤဒုး ဒ်သိးလၢနဟဲမၤန့ၢ်ဖါတံၢ်တၢ်ဒုးအနံၣ်ပှဲၤအလါပှဲၤဒုးနီၤ ဖါတံၢ်ဒုးတယာ်ဘၣ်လဲၣ် နတၢ်အိၣ်ထီၣ်အိၣ်လီၤ နတၢ်ပာ်သူၣ်ပာ်သးဒုး ဖါတံၢ်ဒုးသ့ၣ်ညါခဲလၢာ်လီၤတဲဝဲ, တလိၣ်ကိၢ်ဘၣ် မ့ၢ်ဘၣ်ဃးလၢယဖိမုၣ်တဂၤဒီးနီၤ, ယမ့ၢ်ဘၣ်ဟ့ၣ်နၤသ့ၣ်ဒုးနီၤ ယကဟ့ၣ်နၤလီၤနီၤ. ပှၤတထံၣ်ညါန့ၣ် ဖိၣ်ဃဲဆီလ့ဒိၣ်နီၤ အသူၣ်ခုသး သူၣ်ခုသးခုယၤနီၤ ပှၤတထံၣ်ညါန့ၣ် ပှၤနီၤ ဝဲဟးက့ၤဝဲဒၣ်န့ၣ်, ဝဲဟးက့ၤဟးက့ၤတုၤဝဲဒၣ်လၢအဖံအိၣ်ဒီးအဖံဒုးနီၤ ပမ့ၢ်တဲယၤလဲၣ် တၢ်အဖံဒုးသးပှၢ်လံ တဲတၢ်ဒုးတကဲအါလၢၤဘၣ်နီၤ တၢ်ဒုး ဖိၣ်ဃဲဆီလ့ဒိၣ်ဆိကမိၣ်နီၤ ယကျိၣ်ယစ့ဒုးအိၣ်နီၤ တၢ် ယကဘၣ်မၤစၢၤက့ၤပှၤကညီလၢအပူၤကွံာ်နီၤ မၤစၢၤယၤသ့ၣ်တဖၣ်န့ၣ်နီၤ စးထီၣ်လၢယအိၣ်ဒီးယဖံ လၢယနီၢ်ဆံးအခါနီၤ ယဟးဃ့အီၣ်မ့ၤဖိထံဖိလၢပှၤဒၢးလၢပှၤလီၢ်သ့ၣ်တဖၣ်န့ၣ်နီၤ ပှၤကညီလၢနီၤ အဲၣ်ဘၣ်ယၤသ့ၣ်တဖၣ်န့ၣ်နီၤ ယမ့ၢ်ဘၣ်မၤစၢၤနီၤ ယကမၤစၢၤက့ၤအီၤနီၤ ဘၣ်တနံၤန့ၣ် ဝဲဝံၤဒီးဝဲဒၣ်ဒီးစ့တထၢၣ်နီၤ စ့တထၢၣ်န့ၣ်ဒီး အဝဲဟးဝဲဒ်သိးလၢနီၤ ပှၤကညီလၢအဲၣ်အီၤကွံအီၤသ့ၣ်တဖၣ်န့ၣ်နီၤ အဝဲဟ့ၣ်မၤဘူၣ်ဝဲဒၣ်န့ၣ်နီၤ တဲတဂၤခံပီၢ်သၢပီၢ်ဒီးဝဲကး ဒီးဖိဒိၣ်ဖိၣ်ဃဲ နလဲၤန့ၢ်ကျိၣ်စ့ကျါဖဲလဲၣ်တဲဝဲ, ကးရ့ၣ်တဲဝဲ, ကျိၣ်စ့န့ၣ် ယဟဲဟ့ၣ်မၤဘူၣ်သုယၤအံၤလီၤ တဲဝဲ တဘၣ်တၢ်နီတမံၤဘၣ်နီၤ. ဝဲဟ့ၣ်မၤဘူၣ်မၤဘူၣ်ဒ်သိးလၢ ပှၤကညီလၢနီၤ ကွၢ်မုာ်ဘၣ်တဲဆူးတဲဆါသ့ၣ်တဖၣ်န့ၣ်နီၤ ဖိၣ်ဃဲန့ၣ်နီၤ တမၤဘူၣ်ဒၣ်ဘၣ်နီၤ တထံၣ်ညါန့ၣ်နီၤ ကွၢ်ဟ့ကွၢ်လါဖိၣ်ဃဲန့ၣ်တကယၤနီၤ ဖိၣ်ဃဲဒုးမၤဘူၣ်ဝဲ ဖိၣ်ဃဲဟးက့ၤဝဲဒၣ်န့ၣ် ဟးက့ၤဝဲန့ၣ်နီၤ ဒ်သိးလၢနတဲပှၤဒူဖိပှၤတဝီဖိလၢဖှီၣ်ယာ်သ့ၣ်တဖၣ်န့ၣ်နီၤ ပှၤတဲဝဲ မ့ၢ်ဖိဒိၣ်ဖိၣ်ဃဲဒၣ်တဘျီညါဒုး အိၣ်မးဒီးကျိၣ်ဒီးစ့ဒုးနီၤ လၢပှဲၤဒီးတဲဝဲပှၤတဂၤဒုး ထံၣ်ညါန့ၣ်ဟးက့ၤတုၤအီၤဒီးခါဆူညါဒုး ဖိၣ်ဃဲဒုးနီၤ ကသူၣ်ထီၣ်ဝဲဒၣ်လၢနတဲအခူအဝ့ၢ်လီၤနီၤ တထံၣ်ညါန့ၣ် ဘၣ်ဃးလၢအဒၢးဖိဖျၢၣ်န့ၣ်ဒီး ကဃိထီၣ်ကဒါကတဲာ်ကဒါလၢခူလၢဝ့ၢ်လီၤနီၤ အိၣ်ဖဲန့ၣ်တနွံခံနွံဧါန့ၣ်နီၤ ဝဲလဲၤတိၢ်လိာ်သးလၢ နတဲစီၤပၤဖိမုၣ်န့ၣ် လဲၤတိၢ်လိာ်သးဒီးစီၤပၤဖိမုၣ်န့ၣ်နီၤ လဲၤတဲဝဲဒၣ် အအံၤတဲဝဲ တုၤလၢယတ့ထီၣ်ယခူယဝ့ၢ်မ့ၢ်ဝံၤ မးတဲဝဲခွါမုၣ်ဧၢနီၤ ယတ့ထီၣ်ယခူယဝ့ၢ်မ့ၢ်ဝံၤဒီးနီၤ ယမ့ၢ်ဘၣ်အိၣ်ဃုာ်ဆိးဃုာ်ဒီးနၤဒီး ယကအိၣ်ဃုာ်ဆိးဃုာ်နီၤ ယကမၤဆိက့ၤလၢယခူယဝ့ၢ်တထံၣ်တဲဝဲ ဒီးနီၤ တၢ်တဲအီၤဒီးနမ့ၢ်မၤဆိဒီးမၤဆိယၤနီၤ ပှၤတထံၣ်ညါန့ၣ်နီၤ ဝဲကရီတ့ထီၣ်ဝဲဒၣ်နတဲအခူအဝ့ၢ်န့ၣ်နီၤ တ့ဝဲဒၣ်ဖဲန့ၣ်ဒုး ထီၣ်ဘးညီခံလါသၢလါယဲနီၤ ဖဲတၢ်ခံလါတၢ်သၢလါတီၢ်ပူၤန့ၣ်နီၤ ဖိၣ်ဃဲဆီလဲၤဒိဒီးတ့ထီၣ်ဝဲဒၣ်အခူအဝ့ၢ်ဒီးဝံၤ တ့ထီၣ်ဝဲဒၣ်အခူအဝ့ၢ်ဝံၤတထံၣ်ညါန့ၣ်နီၤ ပှၤနီၤ ပှၤကညီလၢတဲဆူးတဲဆါအီၤသ့ၣ်တဖၣ်န့ၣ်နီၤ ဟဲထံၣ်ဝဲဒၣ်လၢဖိၣ်ဃဲနီၤ တ့ထီၣ်မးအခူအဝ့ၢ်လၢကးကးနးနးန့ၣ် ပှၤသုသ့ၣ်န့ၣ်ဒီး ဖုဘၣ်ညီအသးနီၤ ဒီးဖိၣ်ဃဲဒၣ်ဒီးလၢညါဒီး တၢ်တအိၣ်နီတမံၤဒီး ဒီးတဘျီညါအံၤဒီး အိၣ်ထီၣ်မးဒီးအခူဒီးအဝ့ၢ်ဒ်အံၤဟ့နၤ လီၤတိၢ်လီၤဆီရၤလံနီၤ ပှၤတဲလိာ်သး ပှၤတၢ်ဒုးမ့ၢ်အလဲၤန့ၢ်ကျိၣ်အလဲၤန့ၢ်စ့ဖဲလဲၣ်နီၤ ပှၤ ပှၤတထံၣ်ညါန့ၣ် ပှၤညီလၢနီၢ်ဖီနီၢ်ညါလၢနတဲဖိၣ်ဃဲဒုးအီၣ်စ့သ့ၣ်တဖၣ်န့ၣ်ဒုး တၢ်ဖိၣ်ဃဲန့ၣ်တအဲၣ်သုသ့ၣ်တဲဘၣ်မးနီၤ ပှၤတထံၣ်ညါဒုးတ့ထီၣ်ဒၣ်ဝံၤ ဝံၤအီၤန့ၣ်နီၤ လဲၤမၢလီၤပာ်ဝဲဒၣ်နတဲစီၤပၤဖိမုၣ်န့ၣ်နီၤ လၢမုၢ်နံၤဝဲန့ၣ်ဝဲန့ၣ်နီၤ ကတ့ဃုာ်ကဖျီဃုာ်သးဒီးနတဲစီၤပၤဖိမုၣ်လီၤနီၤ ပှၤနီၤ ဆဲးလံာ်ဆဲးလဲၢ်ဝံၤလၢာ်လံနီၤ အိၣ်အိၣ်ညီလၢ တဲမုၢ်နံၤမုၢ်သီဒုးပှဲၤထီၣ်လံ မုၢ်နံၤမုၢ်သီပှဲၤ မုၢ်နံၤမုၢ်သီထီၣ်ဘးလံနီၤ တထံၣ်ညါနီၤ ပှၤကစီၤပၤနီၤ မၢလီၤပာ်ဝဲနတဲတၢ်အီၣ်တၢ်အီကသူဟီၣ်ဘီဒီးနီၤ နတဲလၢ လၢပှဲၤအံၤလီၤနီၤ ပှၤတထံၣ်ညါန့ၣ်ဝဲန့ၣ် ဖိၣ်ဃဲန့ၣ်ဟဲဝဲဒၣ်ဒီးဖံန့ၣ်နီၤ ဟဲမူဝဲဒၣ်ဒီးဖံဒီး ဖံန့ၣ်ဟဲဝဲဒၣ်ဒီးဘီဘိတဘိ တဲကျဲး တဲကျဲနီၤ ဟဲဟဲအိၣ်တကၠိဖိတုၤနီၤ ဟဲတုၤဝဲန့ၣ်နီၤ ပှၤမၢဖိဃဲန့ၣ် ထီၣ်ဆံၣ်နီၤလၢ တဲစီၤပၤဖိမုၣ်အိၣ်န့ၣ်နီၤ ထီၣ်ဆံၣ်နီၤဝဲဒၣ်ဖဲန့ၣ်ဃဲနီၤ တကၠိဖိန့ၣ်နီၤ ပှၤတ့ဃုာ်ပှၤဖျီဃုာ်ဝဲန့ၣ်တဲ ဖိၣ်ဃဲဆီလ့ၤဒိဒီး နတဲစီၤပၤဖိမုၣ်လံနီၤ ပှၤတ့ဃုာ်ပှၤဖျီဃုာ်ဝံၤတထံၣ်ညါန့ၣ်နီၤ ပှၤနီၤ မ့မ့ၢ်လၢ နတဲဒူဖိတဝီဖိဒီး ဟဲဝဲဒၣ်လၢဖိၣ်ဃဲတၢ်ဖျီသ့ၣ်တဖၣ်န့ၣ်နီၤ အီၣ်အီက့ၤဝဲဒၣ်န့ၣ်နီၤ အီၣ်အီက့ၤဝဲဒၣ်ဖဲန့ၣ်ဒုး အိၣ်ညီလၢနတဲ 2 နၤ 3 နၤအံၤ ဖဲတၢ် 2 နၤတၢ် 3 နၤဒုးဝံၤလံနီၤ အီၣ်အီဒီးဝံၤလံ အီၣ်အီဝံၤအီၤန့ၣ်က့ၤဝဲဒၣ်နတဲတဂၤလၢဒီးနတဲတဂၤလၢလီၢ်န့ၣ်နီၤ ပှၤနီၤ တထံၣ်ညါန့ၣ် မ့မ့ၢ်လၢနတဲဖိၣ်ဃဲဆီလ့ၤဒိန့ၣ် အိၣ်ဝဲဒၣ်ဒီးနတဲဒီးအမံၤပှၢ်ဖဲန့ၣ်နီၤ အိၣ်ဝဲဒၣ်ဒီးအမံၤပှၢ်ဖဲန့ၣ်ဒုး အိၣ်ဝဲဒၣ်ထီၣ်ဘးညီတနွံယဲ ထီၣ်ဘးတနွံတဘျီညါန့ၣ်နီၤ တဲဝဲပၢ်ဧၢ ဘၣ်ဒီး ယၤဒီး ဘၣ်ဒီးယကဘၣ်က့ၤအိၣ်ဒါက့ၤလၢယခူလၢယဝ့ၢ်လီၤနီၤ တၢ်ဒီးယခူဒီးယဝ့ၢ်ဒီးအိၣ်ယဲနီၤ ယတ့အီၤဒီးဝံၤလံတဲဝဲ ဒီးလၢ အကဲဒၣ်လၢနဖိမုၣ်တၢ်နီၤ ယကဘၣ်မၢက့ၤအိၣ်ဒီးယၤလၢန့ၣ်လီၤ တဲဝဲ အၢဒီးတဲဝဲ မ့ၢ်က့ၤအိၣ်ဒီးက့ၤအိၣ်ယၤနီၤ တဘၣ်တၢ်နီတမံၤဘၣ်နီၤ တထံၣ်ညါန့ၣ်နီၤ စီၤပၤဖိမုၣ်နီၤ ပျးထီၣ်ဝဲဒၣ်နတဲဖိၣ်ဃဲအခံန့ၣ်နီၤ ဟးက့ၤမူဝဲဒၣ်ဒီးအဖံန့ၣ်ဒီး ဒ်သိးလၢစီၤပၤန့ၣ် ဟ့ၣ်လီၤဝဲဒၣ် အဖိမုၣ်န့ၣ်နီၤ လၢအပျဲၢ် ဟ့ၣ်လီၤဝဲဒၣ်အိၣ်ညီနတဲလၢအဂၤ 40 ယၤ 50 ယဲနီၤ တထံၣ်ညါန့ၣ် ပျးထီၣ်သးခံဒီးဟးက့ၤဝဲပြဲနီၤ ပှၤဖိၣ်ဃဲန့ၣ်နီၤ လၢအဆီလ့ၤဒိ တဘ့ၣ်အဃိန့ၣ်နီၤ အိၣ်ထီၣ်ဒီးခူအိၣ်ထီၣ်ဒီးဝ့ၢ်နီၤ ထံၣ်ညါန့ၣ် ဒီးပျဲၢ်ဖိဒီးဘီၣ်ဖိန့ၣ်နီၤ တဘၣ်လိၣ်တဲလၢၤဘၣ်နီၤ ဒီဒူၣ်ဒီထၢလီၤနီၤ ဒ်သိးလၢအဖံဒၣ်န့ၣ်နီၤ အိၣ်ဝဲဒၣ်နတဲတယံာ်တမီၢ်န့ၣ်နီၤ တၢ်သးပှၢ်ဒီးတၢ်သံနီၤ တုၤလၢအဖံသံတဘျီန့ၣ်နီၤ ဖိၣ်ဃဲန့ၣ်ဒုး အိၣ်က့ၤဝဲဒၣ်ဒီးအမါဒီးအပျဲၢ်ဒီးအဘီၣ်ဖဲန့ၣ်နီၤ အိၣ်ဝဲဒၣ်ဖဲန့ၣ်တထံၣ်ညါန့ၣ်နီၤ ပှၤကညီလၢနတဲမၤအၢမၤသီဖိၣ်ဃဲသ့ၣ်တဖၣ်န့ၣ်ဒုးနီၤ တထံၣ်ညါန့ၣ် အဲၣ်ဘၣ်က့ၤဝဲနတဲဖိၣ်ဃဲကိးဂၤနီၤ ဟဲဃ့ပျၢ်က့ၤဝဲတၢ်ကမၣ်လၢနတဲဖိၣ်ဃဲအိၣ်န့ၣ် ကိးဒံနီၢ်ဂၤဒဲးနီၤ ပှၤဖိၣ်ဃဲန့ၣ်နီၤ သုသ့ၣ်ဒုးတဟံးဝဲတၢ်ကမူးတၢ်ကမၣ်ဘၣ် လၢခံဒီးနတဲဘၣ်ဃးလၢ သဝီတဖျၢၣ်န့ၣ်ဒီးနီၤ ပှၤပာ်က့ၤဝဲနတဲလၢ ဖိၣ်ဃဲဒၣ်နီၤ ပှၤပာ်က့ၤဝဲဒ်သိးလၢနတဲစီၤပၤန့ၣ်နီၤ ပှၤတၢ်ခူအဝ့ၢ်ဒုးဒိၣ်လၢကတၢၢ်နီၤ ပှၤပာ်အဲၣ်ဘၣ်က့ၤအီၤ ပှၤကွံာ်ဘၣ်က့ၤအီၤန့ၣ်နီၤ ဖိၣ်ဃဲန့ၣ်နီၤ အဲၣ်ဘၣ်က့ၤဒီးစီၤပၤဖိမုၣ်နီၤ အိၣ်မုာ်အိၣ်ခုၣ်က့ၤဝဲဒၣ်ဒီး အိၣ်ထီၣ်က့ၤဝဲဒၣ်ဒီးအဖိဒီးအလံၤနီၤ တထံၣ်ညါန့ၣ်ဒီး မၤသ့အီၣ်အိၣ်ဝဲဒၣ်ဒီးကတၢၢ်ဝဲဖဲအံၤနီၤ ဖိၣ်ဃဲဆီလ့ၤဒိနီၤ ဒီးအဖံမုၣ်ကမဲဒီးကစီၤပၤလၢ အသးဂ့ၤဒုးနီၤ အဂ့ၢ်အကျိၤကတၢၢ်ဖဲလီၤနီၤ သးခုစံးဘျုးဘၣ်က့ၤ မုၢ်ဂၢ်ဖးတံၢ်ဖံဖံဖုဖု ကိးဒံနီၢ်ဂၤဒဲးနီၤ လၢဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါမၤထီၣ်အီၣ်ထီ ကိးဒံနီၢ်ဂၤဒဲးန့ၣ်မ့ၢ်ဝဲဒၣ် ယတၢ်ဆၢဂ့ၤဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤ.